ဘၣ် လၢမ့ၢ်တုၤဃီၤဝဲဒၣ်လၢ မုၢ်လွံၢ်နံၤ, ဒီးမုၢ်လွံၢ်နံၤတနွံအံၤဒုး ကမ့ၢ်ဝဲဒၣ်လၢ 2023 လၢလီၢ်ခံပတဲသ့ဝဲဒၣ်လီၤ. ဘၣ်ဆၣ်ကစၢ်ယွၤအကလုၢ်ကထါဒုး မ့ၢ်တၢ်တခါလၢ တစဲးခံနီတဘျီဘၣ် လၢပကမၤလိအီၤန့ၣ်လီၤ. အဃိန့ၣ် လၢခံကတၢၢ် လၢ 2024, 2023 အလၢာ်ဖိ ပဝဲသ့ၣ်တဖၣ် တၢ်လၢပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါဒ်သိးမုၢ်က ပသရၣ်မုၣ်ဖးထီၣ်ဝဲဒၣ်န့ၣ်လီၤ. သးခု, ဘၣ်သးခုလၢ ကစၢ်ယွၤအပူၤလီၤ. တၢ်သးခုလၢတၢ်အဂုၤအဂၤတအိၣ်ဘၣ်. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်ကိးဂၤဒဲး လၢပဆ့ၣ်နီၤဖဲကိးဂၤဒဲး ပအဲၣ်ဒိးသးခု, ပအဲၣ်ဒိးသးခု, ဒီးပဃုတၢ်သးခုအမျိုးမျိုးလီၤ. ဘၣ်ဆၣ်ခဲအံၤပဝဲသ့ၣ်တဖၣ် ပသးခုခဲလၢာ်တကဲဘၣ် လၢတၢ်အိၣ်သးအမျိုးမျိုးမး, မုၢ်ဆါကကီၢ်နဲၣ်ရွဲၣ်မၤတ့ၢ်တၢ် အဝဲဆှၢတၢ်ဘါ လၢ ပဝဲသ့ၣ်တဖၣ်တဲဒၣ်လၢမူတကပၤန့ၣ် ဆီဒံၣ်တဖျၢၣ်တကလး, ဆီဒံၣ်တဖျၢၣ်မ့ၢ်တကလးဒ်သရၣ်လၢဒိၣ်ထူအဂီၢ်တဆီၣ်, အဝဲအီၣ်ဆီဒံၣ်ဘျီဘျီလၢအါကံစိကလၢာ်လၢအကလီၢ်, စရီန့ၣ် တနံၤညါအံၤ ပဝဲသ့ၣ်တဖၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် ပဝဲသ့ၣ်တဖၣ် ပသးခုတကဲဘၣ်န့ၣ်လီၤ. အဃိန့ၣ် တၢ်သးခုနီၢ်နီၢ် လၢပဝဲသ့ၣ်တဖၣ်န့ၣ် တတဲပှၤလၢသးခုလၢထံကီၢ်အံၤအပူၤဘၣ်. တဲပှၤစ့ၢ်ကီးသးခုလၢတၢ်ဂၤအဂီၢ်, တၢ်သးခုန့ၣ် လံာ်စီဆှံတဲဝဲဒၣ်အိၣ်လီၤလၢဖဲလဲၣ်, လၢပကစၢ်အပူၤလီၤ. ကဲအန့ၣ်ဆိၣ် ပကကွၢ်ဝံဃဘးကူာ်တစဲးနီၤ. ပမၤလိလံာ်စီဆှံအဃိန့ၣ် လံာ်စီဆှံလၢပမၤလိအီၤဒ်န့ၣ် ပကဘၣ်အိးထီၣ်ဖးအီၤဒ်သိးတဟါညါအံၤ တၢ်သးခုအမ့ၢ်အတီ လၢပဝဲသ့ၣ်တဖၣ် ပကသးခုအီၤအဂီၢ်န့ၣ် ပကကွၢ်ဝဲဒၣ် ဝံဃဘးကူာ်အဝဲဒၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်ဖဲဃဘးကူာ်အဆၢဒိၣ် 3 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်, ချၢၣ်ဒၢမ့ၢ်တဆိးဘၣ်ဆၣ်, တၤသၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့ၣ်စၤယံးအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ဝဲလၢကရၢၢ်အပူၤဘၣ်ဆၣ်, ဒီးဂီၤဘူၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ် ယသးကဝးလၢယွၤအပူၤ, ယကသူၣ်ဖှံသးညီ လၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. အဃိတနံၤညါအံၤ တၢ်သးခု နဃုလၢတၢ်လီၢ်အဂၤဒုး တမ့ၢ်ကအိၣ်ဘၣ်. တနံၤညါအံၤ တၢ်သးခုနီၢ်နီၢ်န့ၣ် လံာ်စီဆှံတဲဒၣ်လၢအိၣ်လၢဖဲလဲၣ်, အိၣ်ဒၣ်လၢကစၢ်ယွၤအပူၤလီၤ. အအံၤမ့ၢ် ဘၣ်မနုၤလဲၣ်ဆိ ပမ့ၢ်ကွၢ်ဝဲဒၣ် လၢလံာ်လူၤကၣ် အဆၢဒိၣ် 2 အဆၢဖိ 10 ဖဲန့ၣ်စ့ၢ်ကီး လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, ဒီးကလူးန့ၢ်စံးဘၣ်အီၤ ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢ တၢ်သးခုဖးဒိၣ်အကစီၣ် လၢအကကဲထီၣ်လၢ ပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိန့ၣ် တဟါညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် မဲာ်ညါန့ၣ် ပနၢ်ဟူပဝဲဒၣ် စၣ်ထံစၣ်အံၤ တၢ်သးအုးတယုၢ်, အပူၤပင်က့ၤန့ၣ် ကလေးတို့ဘဝမှာ, မဲာ်ညါဒ်အိၣ် ယဖးဒၣ်ကၣ်တိတခါပူၤတကဲဒၣ်, အပူၤပင်မက့ၤန့ၣ် ကလေးတို့ဘဝ, ကလေးက့ၤနာ်က့ အပူၤပင်တက့ၢ်. တၢ်ဂီၤခီဘၣ်ထီၣ်ဆူၡ့, ထီၣ်ဆူၡ့ လဲၤဒ့ဒၣ်, လဲၤဒ့ဒၣ်ဘျီန့ၣ် အိၣ် ဖိသၣ်တဂၤဟဲဒ့ဒၣ်လၢအမိၢ်အိၣ်န့ၣ် ယကွၢ်, ဟဲဒ့ဒၣ်ဘျီ အခိၣ်လီၤဘျး အိၣ်ဒံးလီၤ 9 နၣ်ရံၣ်တခီလီၤ. ယတဲဖိမုၣ် နထီၣ်ဆူၡ့ပှဲၤကတၢၢ် ထီၣ်ဆူၡ့ဝံၤသၢခါလံ, အဃိအဆင်တပြေ. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တနံၤညါအံၤ တဘၣ်သုတဲလၢပှၤအသးပှၢ်တဂ့ၤ, ပှၤအဖိသၣ်ဒၣ်လဲာ်န့ၣ် တနံၤညါအံၤအိၣ်ဒီးတၢ်ကီတၢ်ခဲအဃိ သးခုတကဲဘၣ်. အဃိန့ၣ် တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တၢ်သးခုနီၢ်နီၢ်န့ၣ် အိၣ်ဒၣ်လီၤလၢ မူခိၣ်ကလူးစံးဝဲဒၣ် အိၣ်လၢမတၤအပူၤလီၤလဲၣ်, လၢကစၢ်အပူၤန့ၣ်လီၤ. အဃိန့ၣ် တနံၤညါအံၤပဝဲ လၢပကမၤလိကစၢ်အကလုၢ်ကထါသ့ၣ်တဖၣ် ဒ်သိးပကဟဲဒီးတၢ်ဝံတၢ်ယိးအမျိုးမျိုးလီၤ. တၢ်ဝံတၢ်ယိးလၢတၢ်ဆူးတၢ်ဆါအိၣ်, တၢ်ဝံတၢ်ယိးလၢအမ့ၢ်ဝဲဒၣ်ထံကီၢ်တၢ်ကီတၢ်ခဲအိၣ်, ပှၤလၢတၢ်ဝံတၢ်ယိးတအိၣ်ဒံးဂၤတအိၣ်နီတဂၤဘၣ်. တၢ်ဝံတၢ်ယိးကိးဂၤဒဲးလီၤ. ဘၣ်ဆၣ်ထါညါအံၤ ဒ်သိးပကက့ၤထီၣ်ပှဲၤဒီး တၢ်သးခုအဂီၢ်န့ၣ် ထါညါပခံန့ၢ်သကိး ကစၢ်အကလုၢ်ကထါတၢတတီၤ လၢပသးအိၣ်မၤလိအီၤန့ၣ်လီၤ. ပကကွၢ်ဖဲလံာ် 2 ကရံၣ်သူး 2 ကရံၣ်သူး အဆၢဒိၣ် 1 အဆၢဖိ 20, 21 န့ၣ် ပအဲၣ်ဒိးဟံးန့ၢ်ဒၣ် လံာ်စီဆှံတၢတတီၤ လၢပဝဲသ့ၣ်တဖၣ် လံာ်စီဆှံ ကဒုးနၢ်ပၢၢ်ပဝဲသ့ၣ်တဖၣ် လၢပဝဲသ့ၣ်တဖၣ် လံာ်စီဆှံတၢ်အၢၣ်လီၤအသိးန့ၣ်လီၤ. တဲဝဲဒၣ်ထံလဲၣ် 2 ကရံၣ်သူး အဆၢဒိၣ် 1 အဆၢဖိ 20, 21 န့ၣ်တဲလဲၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤ, သတးဒီး မ့ၢ်စ့ၢ်ကီးအမ့ၢ် လၢအဝဲဒၣ်အဃိ, လၢယွၤအလၤကပီၤအဂီၢ် လၢပဝဲဒၣ်အဃိလီၤ. ဒီးပှၤလၢအမၤအိၣ်ဆံးအိၣ်ကျၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ် မ့ၢ်ယွၤလၢအစၢဃာ်ပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီၤလၢပသးကံၢ်ပူၤလီၤ. တနံၤညါအံၤန့ၣ် ပဝဲသ့ၣ်ကိးဂၤဒဲး တၢ်သးခုအဒိကတၢၢ်န့ၣ် ကစၢ်ယွၤတ့ပှၤ, ဒီးတ့ပှၤဒ်အက့ၢ်အဂီၤ, ဒီးတကးဒံးဘၣ်တနံၤအံၤပမူသ့န့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ပှၤတၢ်သါ လၢအအိၣ်ဝဲဒၣ်လၢအပူၤအံၤန့ၣ် ပၢနုာ်ဝဲဒၣ်လၢပဝဲသ့ၣ်တဖၣ်ပပူၤအဃိန့ၣ်လီၤ. အအံၤမ့ၢ်ဝဲဒၣ် တၢ်တခါ လၢတနံၤညါအံၤ ကစၢ်ယွၤတ့ပှၤဒီးပၢနုာ်တၢ်အသါလီၤ. ဘၣ်ဆၣ်ခီဖျိလၢပဝဲ ကစၢ်အဖိမုၣ်ဖိခွါသ့ၣ်တဖၣ်အံၤ တဒိကနၣ်ကစၢ်ယွၤအကလုၢ်အဃိန့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိ လၢတၢ်မနုၤလဲၣ် တၢ်မနုၤသံလဲၣ်န့ၣ် လၢအမ့ၢ်ဒၣ်တၢ်မနုၤလဲၣ်, တၢ်ရ့လိာ်သးဒီးကစၢ်ယွၤန့ၣ် သံဝဲဒၣ်လီၤ. အဃိပဝဲသ့ၣ်တဖၣ် တနံၤညါအံၤ ပကစၢ်ခရံာ် အဝဲဒၣ်ဘၣ်တၢ်ပျၢ်လီၤအီၤ ဒ်အမ့ၢ်ဝဲဒၣ်ဖိခွါတဂၤအသိး လၢဟဲဝဲဒၣ်လၢဟီၣ်ခိၣ်ချၢခီဖျိယွၤဖှူအီၤ လၢပဝဲသ့ၣ်တဖၣ်ပဂီၢ်အဃိန့ၣ် ပမ့ၢ်ကွၢ်ဖံးကဲမလဲၣ်, ဒီးဟ့ၣ်လီၤသးအတၢ်ဟ့ၣ်ကီၤ လၢပသးကံၢ်ပူၤလီၤ. စယၤသးထါ အဝဲသးဃာ်ဝဲဒၣ်စယၤန့ၣ်လီၤ. သးအတၢ်အုၣ်ကီၤ ဆိန့ၣ် တနံၤညါအံၤပဝဲသ့ၣ်တဖၣ် လၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, ပမ့ၢ်ကစၢ်ယွၤအတၢ်လၢကစၢ်ယွၤတ့ပှၤတဘျီလံ, ဒီးအခဲအံၤခီဖျိလၢပမ့ၢ်ပှၤတၢ်ဒဲးဘးဖိအဃိ အဝဲက့ၤပှ့ၤကဒီးပှၤ, အဃိပမ့ၢ်ကစၢ်ယွၤတၢ်ပှဲၤဘျီတဘျီအံၤလၢခံ ခံဘျီတဘျီ, တၢ်တၢ်အိၣ်တဘျီဘျီပတအဲၣ်ဒိးတူၢ်လိာ် လၢပဝဲသ့ၣ်တဖၣ်ပမ့ၢ်ကစၢ်ယွၤအတၢ်ဒံးဘၣ်. အဃိန့ၣ် တနံၤညါအံၤန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, လံာ်စီဆှံတဲဝဲဒၣ်ဒ်လဲၣ်, ပမ့ၢ်ကစၢ်ယွၤအဖိ အဃိန့ၣ် ပဝဲသ့ၣ်တဖၣ် တၢ်သးခုအဒိၣ်ကတၢၢ်လၢပဂီၢ်န့ၣ်လီၤ. ဘုရားသားသမီးဖြစ်ရခြင်း ကဒ်န့ၣ် ပဝဲသ့ၣ်တဖၣ်ပဂီၢ်န့ၣ် မ့ၢ်တၢ်သးခုအဒိၣ်ကတၢၢ်လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤ အဲၣ်ဒိးမၤလိဝဲဒၣ် တၢ်လၢကစၢ်ယွၤအဖိန့ၣ် အိၣ်ဒီးတၢ်မနုၤသ့ၣ်တဖၣ်လၢတၢ်လီၤဆီအိၣ်ဝဲဒၣ်လဲၣ်န့ၣ် တနံၤအံၤ ပအဲၣ်ဒိးဟံးန့ၢ်ဒၣ် လံာ်စီဆှံသ့ၣ်အဆၢသ့ၣ်တဖၣ်အံၤန့ၣ်လီၤ. အဃိပကကွၢ်ဝဲဒၣ် ဖဲ 1 ယိၤဟၣ်အဆၢဒိၣ် 5 အဆၢဖိ 3, 4 ဖဲန့ၣ်န့ၣ် လံာ်စီဆှံတဲပှၤဒ်လဲၣ်, တၢ်လၢကစၢ်ယွၤအဖိန့ၣ် လံာ်စီဆှံအၢၣ်လီၤတၢ်ဒီးပှၤဒ်လဲၣ်. 1 ယိၤဟၣ် အဆၢဒိၣ် 5 အဆၢဖိ 3 ဒီး 4 န့ၣ် ပကဖးသကိး လၢထါညါအံၤ ကစၢ်ယွၤအဖိတၢ်မ့ၢ်တၢ်န့ၣ်လီၤ. တဲဝဲဒၣ်ဒ်လဲၣ်. ဂ့ၤဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပကတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ်တကီတခဲဘၣ်လီၤ. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤလၢအမၤနၢၤဟီၣ်ခိၣ်အံၤ မ့ၢ်လၢပတၢ်နာ်အဃိလီၤ. အဃိတနံၤအံၤ တၢ်လၢကစၢ်ယွၤအဖိန့ၣ် တဲဒၣ်မၤမလဲၣ်. ကစၢ်ယွၤအဖိန့ၣ် မၤနၢၤဟီၣ်ခိၣ်, ဘၣ်မနုၤအဃိ တနံၤညါအံၤပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးဒီး ပ ပမၤနၢၤဟီၣ်ခိၣ်တသ့လဲၣ်. မုၢ်ကသုပာ်သူၣ်ပာ်သး တၢ်ဘျၣ်သုအိၣ်တခါခါ သုဖးလံာ်စီဆှံတဆၢအံၤ တဲဝဲဒၣ်, ပှၤလၢအအဲၣ်ကစၢ်ယွၤန့ၣ် မၤတၢ်မနုၤလဲၣ်, တိၢ်န့ၢ်အတၢ်မၤလိာ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိသ့ၣ်တဖၣ်အံၤန့ၣ် ပမ့ၢ်ပှၤလၢအၢၣ်လီၤတူၢ်လိာ်လၢပအဲၣ်ကစၢ်ယွၤတမ့ၢ် မ့ၢ်ဧါ, မ့ၢ်. အဃိသတးန့ၣ် ယိၤဟၣ်အဆၢဒိၣ် 14 အဆၢဖိ 15 တဲဝဲဒၣ်ဒ်လဲၣ်, သုမ့ၢ်အဲၣ်ယၤဒီး တိၢ်န့ၢ်, တိၢ်န့ၢ်, ပဝဲပတိၢ်တန့ၢ်ဝဲခဲ, မ့ၢ်လၢပတအဲၣ်ယွၤအဃိဧါတဲတဘၣ်, စံးဘၣ်တၢ်မနုၤလဲၣ်, ပှၤလၢအအဲၣ်ကစၢ်ယွၤန့ၣ်ဘၣ်မနုၤလဲၣ်, တိၢ်န့ၢ်အတၢ်မၤလိာ်လီၤ. ဒီးမ့ၢ်တနံၤညါအံၤ ပှၤလၢနအဲၣ်အီၤန့ၣ်ဘၣ်မနုၤလဲၣ်, နဆၢဒိကနၣ်အကလုၢ်န့ၣ်လီၤ. အဃိန့ၣ် တၢ်လၢပှၤမၤနၢၤဟီၣ်ခိၣ်န့ၣ် လၢတၢ်အကီကတၢၢ်အဆၢကတီၢ်, လၢတၢ်ကွၢ်ဆၢၣ်မဲာ်အကီကတၢၢ်အဆၢကတီၢ်န့ၣ်ဘၣ်မနုၤလဲၣ်, အဝဲသ့ၣ်တဖၣ်မ့ၢ်ပှၤလၢအတိၢ်န့ၢ်ကစၢ်အကလုၢ်အဃိန့ၣ်, အဝဲသ့ၣ်တဖၣ်ကဲထီၣ်ဝဲဒၣ်တၢ်အုၣ်သးဒီးဒိၣ်ထီၣ်ထီန့ၣ် ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 27 ဖဲန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံ ဘၣ်ဃးဒီးယွၤအဖိလၢအတိၢ်န့ၢ်ကစၢ်ယွၤအကလုၢ်ကထါတဂၤအဂ့ၢ်န့ၣ်လီၤ. 1 မိၤၡ့ 26 န့ၣ် ပကထံၣ်ဘၣ်ဒၣ်လံာ်စီဆှံတဆၢအံၤလီၤ. ဒီးလံာ်စီဆှံတဆၢအံၤန့ၣ် မုာ်မး ဘၣ်မနုၤလဲၣ် လီၤပလိာ်ဒီး ပတၢ်အိၣ်သးအခဲအံၤန့ၣ်လီၤ. မၤက တဲဝဲဒၣ် ပှၤဟးထီၣ် ဟးထီၣ် ဟးထီၣ် ဟးထီၣ်လၢလၢၢ်ဒိၣ်ကဝံၤလၢာ်ဘျီန့ၣ် တၢ်ဘျၣ်တခီ ဟဲနုာ်လီၤ, ဟဲနုာ်လီၤဘျီန့ၣ် ဟးဟုၣ်ဝဲညီတၢ်. အဃိန့ၣ် ပထံၣ်ဘၣ်ဝဲဒၣ် လၢအခဲအံၤန့ၣ် တၢ်ကီတၢ်ခဲ တမျိုးတမျိုး, တၢ်ဃံတၢ်စ့ၤတမျိုးတမျိုးန့ၣ်လီၤ. ဖဲန့ၣ်ကဲပကကွၢ် 1 မိၤၡ့အဆၢဒိၣ် 26 န့ၣ် ကဲပကဖးစၢ်ကွၢ်တဲဒၣ်လဲၣ်, ဒီးတၢ်သၣ်ဝံၤလီၤဒိ အခီၣ်ထံးလၢအအိၣ်လၢစီၤအၤဘြၤဟၣ်အမုၢ်နံၤတဖၣ်အမဲာ်ညါန့ၣ် တၢ်သၣ်ဝံၤလီၤဒိအိၣ်ဝဲလၢကီၢ်ပူၤလီၤ. ဒီးစီၤအံၤစဲးလဲၤဝဲဆူပှၤဖလ့ၡသးဖိအစီၤပၤ စီၤအဘံၤမ့လ့းအိၣ်လၢကရၢ်ပူၤလီၤ. ဆိ တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ဟဲစးအိၣ်ထီၣ်လၢပဝဲပစိၤလၢ် လၢမတၤအစိၤလဲၣ်. ဆိတနံၤညါအံၤ အဝဲသ့ၣ်တဖၣ်တဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. ဘၣ်ဆၣ်အဝဲသ့ၣ်တမ့ၢ်ပှၤလၢအရှုံးဘၣ်နီၤ, တမ့ၢ်ပှၤလၢအဃ့ၢ်ဟးထီၣ်လၢတၢ်မၤကွၢ်တဘျီအံၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ပှၤအါဂၤန့ၣ် ခီဖျိလၢတၢ်သၣ်ဝံၤလီၤဒိ တၢ်တအီကုၢ်အီပှဲၤအဃိန့ၣ် ခီဖျိလၢတၢ်မနုၤလဲၣ် တၢ်သၣ်ဝံၤလီၤဒိဒီးတၢ်ဖံးတၢ်မၤအဆင်တပြေအဃိန့ၣ် ပကထံၣ်ဘၣ်ဝဲဒၣ် ပှၤထံဖိကီၢ်ဖိတနီၤန့ၣ် အဝဲသ့ၣ်တဖၣ်လဲၤဝဲဒၣ်ဆူကီၢ်အဲၤကူပတူးလၢတၢ်သၣ် ဒ်သိးကလဲၤပူၤဖျဲးဝဲဒၣ် ကမၤပူၤဖျဲးတၢ်လၢတၢ်သၣ်ဝံၤလီၤဒိ တနီၤန့ၣ် အိၣ်ဝဲဒၣ်လၢ လဲၤဝဲဒၣ်ဆူ ထွဲထီၣ်ကီၢ်ဆူတၢ်လီၢ်အဂၤလီၤ. ဒီးတနံၤညါအံၤစ့ၢ်ကီး ပဝဲသ့ၣ်တဖၣ်လီၤဆီဧါ, ပဟဲထွဲထီၣ်လၢဝ့ၢ်တနီၤ ထီၣ်လၢခိတနီၤ လဲၤလၢကီၢ်စဲၣ်တနီၤ လဲၤတၢ်ဒ်န့ၣ်န့ၣ်လီၤ. ဘၣ်ဆၣ်ဖဲန့ၣ် ပှၤအါဂၤလဲၤတၢ် လၢတၢ်သၣ်ဝံၤလီၤဒိအဃိ ဟးဝဲဒၣ်လၢတၢ်ထူၣ်ဖျဲးအဂီၢ်, လဲၤဝဲဒၣ်လၢတၢ်ထူၣ်ဖျဲးအဂီၢ်, လဲၤဝဲဒၣ်လၢတၢ်ထူၣ်ဖျဲးအလီၢ်အခါန့ၣ် ယွၤအဖိ လၢအဲၣ်ကစၢ်ယွၤန့ၣ် အဝဲသ့ၣ်တဖၣ်တၢ်မနုၤလဲၣ်, သံကွၢ်တၢ်လၢကစၢ်ယွၤလၢတၢ်အကီကတၢၢ်ဆၢကတီၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်ပသံကွၢ်တၢ်လၢကစၢ်ယွၤ တဘျီဘျီလၢတၢ်ဂ့ၢ်တခါအံၤလံဧါ. ဖဲပကထံၣ်ဘၣ်တဲလဲၣ်, အိၣ်လၢကီၢ် အဝဲသံကွၢ်တၢ်ကစၢ်ယွၤဧၢ ပှၤဟးထီၣ်လၢာ်လံ, ပှၤအါဂၤဟးလၢာ်လံ. ဖဲန့ၣ်ပကထံၣ်ဘၣ်ဒၣ် ကစၢ်ယွၤစံးဆၢဒ်လဲၣ်, အိၣ်လၢကီၢ်တဘ့ၣ်အံၤတက့ၢ်. ကကွၢ်ဖဲ 1 မိၤၡ့ 26 ဆၢဖိ 3 န့ၣ်တဲလဲၣ်, အိၣ်လၢကီၢ်တဘ့ၣ်အံၤတက့ၢ်. ယကအိၣ်ဒီးနၤ, တၢ်အရေးကြီးကတၢၢ်အံၤလီၤ. ယကအိၣ်ဒီးနၤ, ဒီးယကဆိၣ်ဂ့ၤနၤလီၤ. လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် လၢယွၤအတၢ်အၢၣ်လီၤတဆီတလဲနီတဘျီဘၣ်, လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် တဲဒၣ်တၢ်မနုၤလဲၣ်, ဒိကနၣ်ယကလုၢ်, အိၣ်လၢယတဲနၤထံကီၢ်တဘ့ၣ်အပူၤ ယကအိၣ်ဒီးနၤ, ဒီးတၢ်မနုၤလဲၣ်, ယကဆိၣ်ဂ့ၤနၤလီၤ. ဆိုတော့တနံၤညါအံၤန့ၣ် တၢ်ဆိကမိၣ်အိၣ်ဝဲဒၣ် ပဝဲပကလဲၤဝဲဒၣ် ဒ်ပတၢ်ဆိကမိၣ်အသိးဧါ, မ့တမ့ၢ် ပတၢ်အဲၣ်ယွၤအံၤန့ၣ် ပကပာ်ဖျါထီၣ်ခီဖျိလၢ တၢ်ဒိကနၣ်ကစၢ်ယွၤအကလုၢ်ဧါန့ၣ်, ဖဲန့ၣ် ပကထံၣ်ဘၣ်လၢတၢ်မနုၤလဲၣ်, ကစၢ်ယွၤတဲလီၤတၢ်မနုၤလဲၣ်, ဖှံလီၤတၢ်ချံလၢကီၢ်တဘ့ၣ်အံၤအပူၤတက့ၢ်. ကီၢ်တဘ့ၣ်အံၤန့ၣ် မုၢ်ကပှၤပာ်တ့ၢ်အီၤလၢတၢ်သူတၢ်သၣ်တအိၣ်အဃိ, တၢ်သၣ်ဝံၤလီၤဒိအဃိန့ၣ် ကစၢ်တဲတၢ်မနုၤလဲၣ်, ဖှံလီၤတၢ်လၢကီၢ်တဘ့ၣ်အံၤအပူၤန့ၣ်တက့ၢ်. ကစၢ်ယွၤလၢပဘါအီၤန့ၣ် အဝဲဒၣ်တဘျီဘျီန့ၣ် ဒ်သိးအလၤကပီၤကဖျါထီၣ်အဂီၢ်န့ၣ် မၤတၢ်တဘျီဘျီလၢတၢ်လၢာ်သုထံၣ်ဘၣ်. လၢယိၤဟၣ်အဆၢဒိၣ် 2 မး, မုၢ်လၢကၤနၤသုပာ်သး, မုၢ်လၢကၤနၤန့ၣ် တၢ်မနုၤလၢာ်လဲၣ်. စပံးထံလၢာ်ဒီးတၢ်ဖျီတၢ်, တၢ်လၢာ်ဖျီတၢ် အစံးဘၣ်ပှၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်. ကစၢ်ခရံာ်မၤတၢ်လီၤလးအဆိကတၢၢ် လၢမုၢ်တဘျီန့ၣ်လီၤ. မ့ၢ်ပှၤပၢနုာ်တၢ်မနုၤလဲၣ်. ထံလၢသပၢၤလၢဘၣ်တၢ်မၤကဆှီဃာ်အီၤလီၤ. မ့မ့ၢ်သုသုပၢနုာ်ဧါ. ပၢနုာ်တၢ်ဟး, ယဲလဲၣ်ယပၢနုာ်လီၤ. တၢ်နပၢနုာ်တၢ်ကီဧါ. တၢ်ကီခဲက့ၤလီၤ. တဲမနုၤလဲၣ်, ထံတခါအံၤတၢ်မနုၤလဲၣ်. ဘျၢလီၤ. လဲၤပာ်လီၤလၢသရၣ်သမါအဝါ, သုလဲၤမၤဘူၣ်ဧါ. ပလဲၤမၤဘူၣ်ဧါ. တဘူၣ်ဝဲ, တဘူၣ်ဘၣ်, ယဲနၤယမၤတဘူၣ်ဘၣ်, ယဲဃ့ၢ်ခူသူၣ်လီၤ. တၢ်မၤတလၢလၢာ်န့ၣ်, ဘၣ်ဆၣ်တနံၤအံၤ ကစၢ်ယွၤအဲၣ်ဒိးသ့ၣ်ညါဝဲဒၣ်, တမ့ၢ်လၢထံတခါအံၤနဘျၢဘူး, အဲၣ်ဒိးသ့ၣ်ညါနဒိကနၣ် အကလုၢ်ထဲလဲၣ်. အဃိန့ၣ် တနံၤညါအံၤန့ၣ် ပှၤတဂၤန့ၣ်နီၤ နတဲသိးမုၢ်လၢကၤနၤန့ၣ် ပှၤတဖုန့ၣ် မ့ၢ်တၢ်မၤလိဖးဒိၣ်လီၤ. အဝဲသ့ၣ်ပၢနုာ်ထံခါ ပြဿနာ တအိၣ်ဘၣ်, ဘၣ်ဆၣ်လၢအကလဲၤဘျၢထီၣ်ထံဒီးကလဲၤဒိဝဲဒၣ်မူခိၣ်န့ၣ် ကတဲထီၣ်သး အ့ ခီလဲၤတဘူၣ်ဘၣ် လဲၤလၢနၤ, ယဲနၤက့ၤကတဲ, ယဲနၤလဲၤတဘူၣ်ဘၣ် လဲၤလၢနၤ, ဘၣ်ဆၣ်အဝဲသ့ၣ်တဖၣ်ဒ်ခရံာ်စံးအသိးတမၤဝဲ မၤဝဲအဃိပထံၣ်ဘၣ်လၢတၢ်မနုၤလဲၣ်. မၤန့ၢ်ဝဲဒၣ်တၢ်ကတိၤလၢတၢ်မနုၤလဲၣ်, ယလဲၤတၢ်ဖျီအဘျီတဖၣ်အဘျီ, ယၤစံၣ်ညီၣ်ပီတဲနံၤပှၤစပံးထံအဘျီတဖၣ်အဘျီ, ဘၣ်ဆၣ်စပံးထံလၢယအိၣ်ခဲအံၤန့ၣ် တုၤခဲအံၤထံၣ်ပှၤသ့ၣ်တဖၣ်ပာ်လီၤတၢ်မနုၤလဲၣ်. စပံးထံလၢအဂ့ၤ, စပံးထံလၢအဘဲတုၤခဲအံၤ တၢ်လၢကစၢ်ယွၤအတၢ်ဆိၣ်ဂ့ၤန့ၣ် တုၤလၢအခဲအံၤထံၣ်ထဲနီၤ ဂ့ၤဝဲဒၣ်ထီဘိန့ၣ်လီၤန့ၣ် အဲၣ်ဒိးတဲဝဲဒၣ် အဲၣ်ဒိးပျးဒၣ် ပှၤလၢအဒိကနၣ်အကလုၢ်အဂီၢ်န့ၣ် ဂ့ၤဝဲဒၣ်ထီဘိတုၤလၢအခဲအံၤ 2023 နနာ်, နကနၣ်, နမ့ၢ်ကနၣ်န့ၣ် အန့ၣ်မ့ၢ်ဒၣ် ဂ့ၤဝဲတုၤအခဲအံၤထံၣ်န့ၣ်လီၤ. အအံၤမ့ၢ်တၢ်တခါ လၢတနံၤညါအံၤ ပဝဲသ့ၣ်တဖၣ်ပမၤန့ၢ်တၢ်ဂံၢ်တၢ်ဘါလီၤ. အဃိန့ၣ် တနံၤညါအံၤန့ၣ် တၢ်ကီတၢ်ခဲတအိၣ်အလီၢ်တအိၣ်နီတဂၤဧိၤ, လဲၤကွၢ်, နလဲၤအိၣ်လၢပှၢ်ပူၤန့ၣ် တၢ်ကီတၢ်ခဲအိၣ်လီၤ. နအိၣ်လၢဝ့ၢ်ပူၤန့ၣ် တၢ်ကီတၢ်ခဲအိၣ်လီၤ. နမၤလိလံာ်စီဆှံလၢတၢ်ဘါကၠိလၢတၢ်ကီတၢ်ခဲအိၣ်လီၤ. နမၤလိလၢ Zoom ပူၤလၢတၢ်ကီတၢ်ခဲအိၣ်လီၤ. ဘၣ်ဆၣ်တနံၤအံၤတၢ်လၢပှၤလၢအမ့ၢ်ယွၤအဖိန့ၣ်တဲတၢ်မနုၤလဲၣ် မၤနၢၤ တၢ်ကီတၢ်ခဲသ့ၣ်တဖၣ်အံၤအဃိန့ၣ် ပကထံၣ်ဘၣ်စီၤအံၤၡဲးန့ၣ် ဖဲကစၢ်ယွၤတဲအီၤဒီးတၢ်လီၢ်လၢပှၤအါဂၤ တဲဝဲဒၣ်တဂ့ၤဘၣ် ဒီးခဲမ့ၢ် အခဲပမ့ၢ်ကွၢ်ပှၤထူစံာ်ကွၢ်ကၢသ့ၣ်တဖၣ်န့ၣ် တနံၤတနံၤဖှံလီၤဒၣ်တၢ်မနုၤလဲၣ်, မြေဩဇာ, မြေဩဇာ, မြေဩဇာ အဃိယစံးတဘျီမ့ၢ်ပအီၣ်မ့ၤ မ့ၢ်ပအီၣ်မြေဩဇာလဲၣ်လိာ်, မဲာ်ညါစိၤမ့ၢ်လၢပဖီဘၣ်မနုၤလဲၣ် နၤစိၤထံတထီၣ်ဘၣ်. အခဲမ့ၢ်သ့ၣ်တဖၣ် မီကိးအထံထီၣ်လီၤ အဃိယက့ၤစံးစါမ့ၢ်တၢ်ခါမ့ၢ်ယအီၣ်မ့ၤဟီ ယအီၣ်မြေဩဇာ ဘၣ်မနုၤလဲၣ်န့ၣ် တဲ ပှၤဃုသ့ၣ်ညါက့ၤဒၣ်, တဲဝဲဒၣ်အခဲအံၤန့ၣ် လၢစံာ်ပျီပူၤန့ၣ် ဟီၣ်ခိၣ်လာ်မးထီၣ်လၢာ်လံ. တဲဝဲဒၣ်ထီၣ်ကလဲာ်န့ၣ် အိၣ်ဝဲဒၣ်လၢတၢ်ဖီခိၣ်တဘူၣ်လၢၤအဃိသတး နုာ်လီၤလၢဟီၣ်ခိၣ်ဖျါဒီထါဘျဲၣ်အံၤ, အခီပညီန့ၣ် တယါဟီၣ်ခိၣ်လာ်မးထီၣ်လၢာ်လံ. စီၤတၢ်လီၢ်တခါလၢပှၤတဲဒၣ်တၢ်တဂ့ၤဘၣ် ဟီၣ်ခိၣ်တဂ့ၤဘၣ် ပှၤဖှံတၢ်တန့ၢ်ဘၣ် တၢ်သၣ်ဝံၤလီၤဒိအိၣ်ဒီးလံ ကစၢ်တဲဒၣ်မနုၤလဲၣ်, ဖှံလီၤ. ကစၢ်ယွၤအဲၣ်ဒိးသ့ၣ်ညါဝဲဒၣ်တနံၤအံၤ ဒ်နတဲနအဲၣ်အီၤအသိးန့ၣ် မ့ၢ်ဖျါလၢနတၢ်မၤထဲလဲၣ်. ဒီးအဝဲဒၣ်ဖှံဝံၤဒီးတၢ်မနုၤလဲၣ် ကစၢ်ယွၤတဲဒၣ် ယကဆိၣ်ဂ့ၤတမ့ၢ်, ကစၢ်ယွၤတဲဒၣ်သးကဆိၣ်ဂ့ၤအဃိန့ၣ် တၢ်လၢကစၢ်ယွၤတၢ်ဆိၣ်ဂ့ၤမ့ၢ် တဒ်သိးပှၤကညီဟ့ၣ်ဝဲဒၣ် ကွဲးတံၢ်ဘၣ်, ဟ့ၣ်ဝဲဒၣ်ဖဲန့ၣ် သးဖးကွၢ်ဖဲ 12, 1 မိၤၡ့ 26 ဆၢဖိ 12 တဲဒၣ်လဲၣ် ဒီးစီၤအံၤစဲးဖှံတၢ်လၢကီၢ်တဘ့ၣ်အပူၤန့ၣ် ကီၢ်မနုၤတဘ့ၣ်လဲၣ် လၢပှၤအါဂၤဃ့ၢ်ဟးထီၣ်, လၢပှၤအါဂၤတကး, ပှၤအါဂၤဘၣ်ယိၣ်ဝဲဒၣ်လၢတၢ်သူၣ်ဝံၤတၢ်သးဝံၤလီၤဒိကအိၣ်ဒီးန့ၣ်တဲဒၣ် ဖှံထီၣ်လၢကီၢ်တဘ့ၣ်န့ၣ်အပူၤဒီးတဲလဲၣ်, ဒီးတၢ်လၢနံၣ်တနံၣ်န့ၣ် ဒိးန့ၢ်တၢ်ဟံၣ် လံာ်စီဆှံကမၣ်ဝဲ, ကဘၣ်မ့ၢ်ဒၣ် တၢ်သူတၢ်သၣ်တဂ့ၤဘၣ်တမ့ၢ်, ဒ်သိးပှၤကညီတၢ်ထိၣ်မး, တမ့ၢ်, တၢ်တနံၣ်ဒ်မးတဂ့ၤဘၣ် ကဘၣ်မ့ၢ်ဒ်သိးဘၣ်ဆၣ်တမ့ၢ်လဲၣ်, ဒိးန့ၢ်တၢ်အါန့ၢ် အလီၢ်အဆါ 100 ဟံၣ်အံၤ, ဘၣ်ပနၢ်ဟူဘူးလၢ 100 ရာခိုင်နှုန်းန့ၣ်, အကဲအီၤတၢ်မနုၤလဲၣ်, အါန့ၢ် 100 အဃိကွၢ် 1 ယိၤဟၣ်အဆၢဒိၣ် 1 အဆၢဖိ 16 အိးထီၣ်ကွၢ်. 1 ယိၤဟၣ်အဆၢဒိၣ် 1 အဆၢဖိ 16 ပမၤလိလံာ်စီဆှံ ကအိးထီၣ်လံာ်စီဆှံတဂ့ၤနီၤ, ပမၤလိလံာ်စီဆှံဒီး သုဟဲကွၢ်လီၤ ယအိးထီၣ်တဂၤဒီး သုယကကနၣ်ဒ်တမ့ၢ်တခါ. 1 ယိၤဟၣ်အဆၢဒိၣ် 1 အဆၢဖိ 16 န့ၣ်, ယိၤဟၣ်, ယိၤဟၣ်တမ့ၢ် 1 ယိၤဟၣ်, ယိၤဟၣ် 1 အဆၢဖိ 16 န့ၣ်တဲလဲၣ် မၤန့ၢ်ယၤလံာ်စီဆှံတဆၢန့ၣ်ဘၣ်, တဲဒၣ်ဒ်လဲၣ်. ဒီးပဝဲဒၣ်ခဲလၢာ်အံၤ, ပဒိးန့ၢ်တၢ်လၢအဝဲဒၣ်အတၢ်လၢတၢ်ပှဲၤအပူၤ, ဒီးတၢ်ဘျုးလၢတၢ်ဘျုး, တၢ်ဘျုးလၢတၢ်ဘျုးအဖီခိၣ်လီၤ. အဃိန့ၣ် သုဖိမ့ၢ်အိၣ်ယုာ်န့ၣ် တၢ်ဘျုးလၢတၢ်ဘျုးအဖီခိၣ်နီၤ, grace upon grace, ကောင်းကြီးအပေါ်ကောင်းကြီး ထပ်ဆင့်ပေးတယ်နီၤ. တနံၤညါအံၤန့ၣ် တကတၢၢ်ဒံးဖဲန့ၣ် ပတကတၢၢ်ဒံးဖဲန့ၣ် ကစၢ်ယွၤတဆှီၣ်ထဲန့ၣ် ကစၢ်ယွၤတမၤကတၢၢ်ဒံး. 2 မိၤၡ့အဆၢဒိၣ် 6, 2 မိၤၡ့အဆၢဒိၣ် 6, လံာ်စီဆှံမ့ၢ်အိၣ်လီၤထဲန့ၣ်ဒံးဒၣ်, ကစၢ်ယွၤအသးဘၣ်မံဒံး. 2 မိၤၡ့အဆၢဒိၣ် 6 ပကွၢ်စးဖဲအဆၢဖိ 2 ဒီး 3 န့ၣ်တဲဒ်လဲၣ်. ဒီးသုထံၣ် 2 မိၤၡ့အဆၢဒိၣ် 6 အဆၢဖိ 2 ဒီး 3 န့ၣ်တၢ်မနုၤလဲၣ်. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဘၣ်အီၤ, ယဲဒၣ်အံၤ, ယမ့ၢ်ယဟိဝၤလီၤ. ယလီၣ်ဖျါထီၣ်ယသးလၢစီၤအၤဘြၤဟၣ်, စီၤအံၤစဲး, စီၤယၤကိာ်, လၢယမံၤ, တၢ်မနုၤလဲၣ်, တၢ်မနုၤလဲၣ်, ဟါ, ယွၤသ့တၢ်လၢာ်, မ့ၢ်ဧါ. တနံၤညါအံၤ ကစၢ်ယွၤလၢပဘါအီၤန့ၣ် တဲဝဲဒၣ်သးမ့ၢ်တၢ်မနုၤလဲၣ်. တမ့ၢ်ဟးသ့ဝံၤတၢ်အလၢာ်စီနီၤ, တၢ်မနုၤလဲၣ်, သ့တၢ်လၢာ်. အဃိသတးန့ၣ် ပှၤယူဒၤဖိကိးဒၣ်လၢ El Shaddai, အခီပညီန့ၣ်တၢ်မနုၤလဲၣ်, more than enough, ဟ့ၣ်တၢ်အါန့ၢ်ဒံး တၢ်လၢပှၤကညီဟ့ၣ်ဝဲဒၣ်န့ၣ်လီၤ. တကတၢၢ်ဒံးဘၣ်, ဆဲးကွၢ်ကဒီး, ရိမ့ၤအဆၢဒိၣ် 8, ရိမ့ၤအဆၢဒိၣ် 8 အဆၢဖိ 32, ရိမ့ၤအဆၢဒိၣ် 8 အဆၢဖိ 32 န့ၣ် တဲဝဲဒၣ်ဒ်ကဒီးလဲၣ်. ဟဲ, တဲဝဲဒၣ်ဒ်လဲၣ်, ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢပဝဲဒၣ်ခဲလၢာ်အဂီၢ်န့ၣ်, တဟ့ၣ်ကလီဃုာ်ဒီးအီၤလၢပတၢ်ခဲလၢာ်စ့ၢ်ကီးဘၣ်ဒီး, ကိးဝဲဒ်လဲၣ်, အဲၣ်ဒိးဟ့ၣ်တၢ်နၤကစၢ်ယွၤန့ၣ်, အဲၣ်ဒိးဟ့ၣ်တၢ်, အဲၣ်ဒိးဟ့ၣ်တၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိသ့ၣ်တဖၣ်န့ၣ်, လံာ်ယိၤ 1 ယိၤဟၣ်အဆၢဒိၣ် 5 အဆၢဖိ 2, 3 ဒီး, ပှၤလၢအအဲၣ်ယွၤန့ၣ်တၢ်မနုၤလဲၣ်, တိၢ်န့ၢ်တၢ်မၤလိာ် ဒီးတၢ်မၤလိာ်လၢအတိၢ်န့ၢ်န့ၣ် ပျီၣ်ဘၣ်အီၤမ့ၢ်ကီဘၣ်အီၤလဲၣ်. တပျီၣ်တကီဧါ, တကီလၢအဂီၢ်ဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်ဧၢ, ပမ့ၢ်ကစၢ်ယွၤအဖိ လၢကစၢ်ယွၤတကးစံန့ၢ်ဘၣ် ကစၢ်ယွၤန့ၣ်တၢ်မနုၤလဲၣ်, သးအိၣ်ဟ့ၣ်တၢ် ဟ့ၣ်တၢ်တမး တဟ့ၣ်ဝဲဒၣ်ထဲတၢ်ဆိၣ်ဂ့ၤဘၣ်, ဟ့ၣ်ပှၤဃုာ်ဒီးတၢ်မနုၤလဲၣ်, ကစၢ်ခရံာ် လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်ဆိၣ်ဂ့ၤအကစၢ်န့ၣ်လီၤ. မ့ၢ်ဧါ, တမ့ၢ် အဟ့ၣ်လီၤနၤတၢ်ဆိၣ်ဂ့ၤ တၢ်ဆိၣ်ဂ့ၤနအီၣ်တလၢာ်, တလၢာ်, လၢာ်သ့. ဘၣ်ဆၣ်နမ့ၢ်မၤန့ၢ်တၢ်ဆိၣ်ဂ့ၤအကစၢ်လၢအမ့ၢ်မတၤလဲၣ်, ကစၢ်ခရံာ်န့ၣ် ဒီးနတမၤန့ၢ်လံ. မုၢ်ကပဖးကွၢ်မး 2 ကရံၣ်သူး အဆၢဒိၣ် 1 အဆၢဖိ 22 တၢ်မနုၤလဲၣ်, အဖှူနၤလၢခရံာ်ဒီးခရံာ်န့ၣ်မ့ၢ်မတၤလဲၣ်, တၢ်အုၣ်ကီၤလၢနဂီၢ်လံ. မၤန့ၢ်မ့ၢ်တမၤန့ၢ်လဲၣ်. နမ့ၢ်မၤန့ၢ်ဒ်တနံၤညါအံၤ နသးတဲလၢအံၤ ပအီၣ်တအိၣ်အီတအိၣ်ဘၣ် ပဖီၣ်သံယာ်သံယာ်. ကစၢ်ယွၤဟ့ၣ်တၢ်ခဲလၢာ် နမ့ၢ်တမၤန့ၢ်ဒ်တၢ်ကမၣ်တခါခါလံ. ကစၢ်ယွၤတဲသးဟ့ၣ်ခဲလၢာ်လံတမ့ၢ်ဧါ. ဘၣ်ဆၣ်ပဝဲဘၣ်မနုၤအဃိ ပတမၤန့ၢ်ခဲလၢာ်လဲၣ်. တၢ်လၢစီၤမိၤၡ့ အဝဲဒၣ်ကဲခိၣ်နၢ်အခါန့ၣ် မတၤပိာ်အခံလဲၣ်. နၤယၤဒ်တမ့ၢ်ဘၣ်, ဘၣ်န့ၣ်မးပတအိၣ်ဒ်န့ၣ်. စီၤယိၤၡူ, စီၤမိၤၡ့လဲၤတီၢ်ဟံးဝဲဒၣ် တၢ်မၤလိာ်ဆံဆဲၣ်ဘီ မတၤပိာ်အခံလဲၣ်. စီၤယိၤၡူ ဒုၣ်တၢ်အီၣ်သီ 40 မတၤပိာ်အခံလဲၣ်. စီၤယိၤၡူ. အဃိန့ၣ် ပကထံၣ်ဘၣ်တုၤစီၤမိၤၡ့သံဘျီန့ၣ် မတၤန့ၣ် automatic ကစၢ်ယွၤဟ့ၣ်အီၤလၢစီၤမိၤၡ့လီၢ်လဲၣ်. ဘၣ်မနုၤအဃိလဲၣ်. အသးစၢၢ်ဆၢမတၤလဲၣ်. အသးစၢၤဆၢဝဲဒၣ်အခိၣ်အနၢ်တမ့ၢ်, အသးစၢၤဆၢဝဲဒၣ်အခိၣ်အနၢ်မး, ဝဲဘၣ်ပသးစၢၤဆၢပခိၣ်ပနၢ် တခၢနၢ်ဘၣ်. အဃိန့ၣ် ပကထံၣ်ဘၣ်ဒၣ်ဝံအၤလံၤၡါ အဝဲဒၣ်န့ၣ် ဒ်သိးကမၤန့ၢ်ဒၣ်ဝံအ့လံယၤအတၢ်စိတၢ်ကမီၤန့ၣ် ပိာ်ပသံဝဲဒၣ်အခံန့ၣ်, တသီတကးခံသီတကးဒီနွံ လၢကံလံကၤလးဒီးပိာ်အလီၢ်ခီ ပိာ်အခီဝဲဒၣ်ယၤဒ်ကျိဒီးပိာ်လၢခံကတၢၢ် အဝဲဒၣ် စီၤအ့လံယၤတဲ နပိာ်ပသံယခံထဲအံၤအံၤန့ၣ် မ့ၢ်နသးလီတၢ်မနုၤ ဃ့ဝဲဒၣ်မလဲၣ် နှစ်ဆသောဝိညာဉ်, ယသးလီဝဲဒၣ် နသးခံဆးလီၤ, နသးခံဆးလီၤ. ဒီးဖဲအဝဲဒၣ် စီၤအ့လံယၤတဲ နၤဒီးယၤ ပမ့ၢ်လီၤဖးလိာ်သး, နမ့ၢ်ထံၣ်န့ၣ် နကမၤန့ၢ်, မ့ၢ်ဧါ. ဖဲန့ၣ်န့ၣ် လံာ်ကဟၣ်မ့ၣ်အူဟဲစိာ်ထီၣ်မတၤလဲၣ်. အိၣ်လၢခံစီၤပၤအဆၢဒိၣ် 2 နီၤ, သုမ့ၢ်အဲၣ်ဒိးကွၢ် ခံစီၤ ယဲယတဲအလိၣ်လီၤ ယတဖးလံာ်စီဆှံ ယမ့ၢ်အီၣ်လံာ်စီဆှံကယံာ်ဃိသး, ခံစီၤပၤ 2. စီၤဖဲန့ၣ်အဝဲဒၣ် ဖဲကစၢ်ယွၤစိာ်ထီၣ်ဒၣ်ဝံအ့လံယၤဘျီဘၣ်မလဲၣ်, ထံၣ်မ့ၢ်တထံၣ်လဲၣ်. ဝဲဝၤဒံဂၤ ထံၣ်န့ၢ်ထံၣ်တမ့ၢ်ဘျးလဲၣ်. ဖဲန့ၣ်ဘျီန့ၣ်တၢ် ယကစၢ်ဧၢ, ယကစၢ်ဘျီ ဝံအ့လံယၤဖီန့ၢ်အီၤတၢ်မလဲၣ်. အယၣ်တခီ တဘ့ၣ်ဘၣ်တဘ့ၣ်ဘၣ် ပှၤကညီန့ၣ်ဟ့ၣ်နၤန့ၣ်လီၤတခီလီၤ. ဟ့ၣ်နၤန့ၣ်လီၤတခီလီၤ. တဘ့ၣ်အပှဲၤဒ်ဟ့ၣ်နၤတန့ၢ်ဘၣ်. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်မၤအသးဒ်လဲၣ်. ခံစီၤပၤ အဆၢဒိၣ် 2 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် လၢဝံအၤလံၤၡါန့ၣ် တမၤန့ၢ်ဝဲ ဃ့ဝဲဒၣ်နှစ်ဆသော, ဃ့ဝဲဒၣ်အကစၢ်အသးခံဆးန့ၣ် မၤန့ၢ်တၢ်မနုၤတခီလဲၣ်. မၤန့ၢ်ဝဲဒၣ်ယၣ်တခီ, ဒီးဟဲက့ၤ, ကဲ ပသးဖးကွၢ်စးအဖံန့ၣ်, ပသးဖးကွၢ်စးအဖံန့ၣ်, ကဲ, ဖဲခံစီၤပၤအဆၢဒိၣ် 2 အဆၢဖိ 14 တဲဝဲဒၣ်ဒ်လဲၣ်. ဒီးဟံးန့ၢ်စီၤအ့လံယၤ အယၣ်လၢအလီၤတဲာ်လၢအလိၤ, ဒီးတီၢ်ထံ, ဟံးထီၣ်ယၣ်ဒီးဘၣ်မလဲၣ်, တီၢ်ထံ, ဒ်မတၤမၤအသိးလဲၣ်. စီၤအ့လံယၤ, မ့ၢ်ဧါ, စီၤအ့လံယၤတီၢ်ထံထံတသ့ၣ်ဖး, အဝဲတီၢ်ထံထံသ့ၣ်ဖး, တီၢ်ထံတဘျီဃီသ့ၣ်ဖး, တသ့ၣ်ဖးဘၣ်, တသ့ၣ်ဖးဘၣ်, ဖဲန့ၣ်တဲဝဲဒၣ်ဒ်လဲၣ်. ဒီးတဲဝဲဒၣ်ဒ်လဲၣ်, ဒီးသုတစဲးဖး သုတဟါမၢ်လံဧါ. ဒီးစံးဝဲဒၣ်, ယွၤ, စီၤအ့လံယၤအကစၢ်န့ၣ် မ့ၢ်အအိၣ်ဖဲလဲၣ်, ဒီးတီၢ်ထံဝံၤဒီး ထံသ့ၣ်ဖးအသးဆူအံၤန့ၣ်, ဆူန့ၣ် စီၤအၤလံၤၡါခီဂာ်လီၤ. မၤသးဒ်လဲၣ်, လၢအတီၢ်ဝဲဒၣ်လၢ ယၣ်အံၤအစိကမီၤန့ၣ်ဘၣ်မလဲၣ်, မၤသးလၢထံတၢ်ဟူးတၢ်ဂဲၤအိၣ်ဘၣ်. လၢကဝဲဘၣ်တီၢ်လၢတၢ်မလဲၣ်, စီၤအ့လံယၤအကစၢ်အဃိန့ၣ် တနံၤညါအံၤ စီၤအ့လံယၤ ဝံအ့လံယၤကမၤန့ၢ်ဝဲဒၣ် အသးခံဆး ပိာ်ပိာ်ပိာ်သ့ၣ်ခံမၤန့ၢ်ယၣ်တခီ, ဘၣ်ဆၣ်သ့ၣ်ညါဝဲဒၣ် တၢ်လၢအဒုးသ့ၣ်ဖးထံန့ၣ် တမ့ၢ်ယၣ်ဘၣ် မ့ၢ်တၢ်မလဲၣ်. ကစၢ်ယွၤ နဲဒၣ်ကစၢ်ယွၤဟ့ၣ်နၤ ကစၢ်ယွၤဒိကနၣ်နသးလီဒံးတၢ်မနုၤလၢ ကမၤသ့ၣ်ဖးပီၣ်လဲၣ်ဒ်လဲၣ်, ကမၤသ့ၣ်ဖးထံဒ်လဲၣ်. အဃိတနံၤညါအံၤ နမ့ၢ်အိၣ်ဒီးကစၢ်ယွၤန့ၣ်ဘၣ်မလဲၣ်. တနံၤညါအံၤတၢ်လၢတၢ်ပှဲၤလီၤအဃိ စီၤအၤလံၤၡါန့ၣ် အမၤန့ၢ်တၢ်စိတၢ်ကမီၤလံဘၣ်ဆၣ် ပှၤပိာ်စီၤအၤလံၤၡါခံအိၣ်ဧါ. မ့မ့ၢ်သုသုကပိာ်ဧါ. အဝဲဒၣ်သံ, လံာ်စီဆှံတဲဒၣ် သံ, ပှၤလဲၤခူၣ်လီၤလီၤ. မတၤထီၣ်အလီၢ်လီၤ. မတၤမၤအတစ့ဝံၤစါအီၤဘၣ်. ဖဲပှၤတဂၤသံဒီးပှၤသးလဲၤခူၣ်လီၤန့ၣ်, ပှၤထံၣ်ဝဲဒၣ်မိၢ်အသုးဖိသ့ၣ်တဖၣ်ဟဲထီၣ်ဘျီ ပှၤပျံၤတၢ်ဘျီလဲၤပာ်လီၤဘၣ်လၢမတၤတၢ်သွၣ်ခိၣ်လဲၣ်. စီၤအၤလံၤၡါတၢ်သွၣ်ခိၣ်လီၤ ပှၤတဂၤအံၤလဲၤတဲာ်ဘၣ်မတၤလဲၣ်. မတၤသံလံလဲၣ်ဖဲန့ၣ်ခါ. စီၤအၤလံၤၡါသံလံဘၣ်ဆၣ် ပှၤအစိၣ်တဂၤအံၤလဲၤတဲာ်ဘၣ်ဝဲဒၣ် စီၤအၤလံၤၡါအစိၣ်ဘျီဘၣ်မလဲၣ်. ပှၤတဂၤန့ၣ်ဘၣ်မလဲၣ်. ဟါ, မူထီၣ်က့ၤ, စီၤအၤလံၤၡါသံလံဘၣ်ဆၣ် တၢ်မနုၤပိာ်ထွဲအခံလဲၣ်. တၢ်စိတၢ်ကမီၤပိာ်ထွဲအခံန့ၣ်လီၤ. အဃိတနံၤညါအံၤ မ်ပသုတသံခီလီၤခီလီၤတဂ့ၤ. မ်ပကမၤန့ၢ်ခီတၢ်စိတၢ်ကမီၤ, ဒ်စီၤအၤလံၤၡါမတၤမၤတစဲးဝံၤစါဘျီ အဝဲဒၣ်အဲၣ်ဒိးဟ့ၣ်, အဃိကစၢ်ယွၤန့ၣ် အဲၣ်ဒိးဟ့ၣ်ပှၤ, အဲၣ်ဒိးဟ့ၣ်ပှၤဘၣ်ဆၣ်ပဝဲဘၣ်မလဲၣ်. ပသးတစဲအဃိန့ၣ်, တနံၤညါအံၤ ပမ့ၢ်ကစၢ်ယွၤအဖိသ့ၣ်တဖၣ်လၢတသ့ၣ်ညါ ယွၤအတၢ်ဟ့ၣ်, ဒီးပဝဲသ့ၣ်တဖၣ်န့ၣ် လံာ်စီဆှံတဲဒၣ်, ပှၤလၢအမ့ၢ်ယွၤအဖိန့ၣ် မၤနၢၤဟီၣ်ခိၣ်, အန့ၣ်မ့ၢ်ဒၣ် ဒ်သိးမုၢ်က စီၤအံၤစဲး အဝဲမၤနၢၤဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်, ဒီးကစၢ်ယွၤဆိၣ်ဂ့ၤအီၤအါန့ၢ်အဆး 100 န့ၣ်လီၤ. အဃိန့ၣ်တနံၤညါအံၤ လံာ်စီဆှံတဲဝဲဒၣ်, လံာ်စီဆှံလၢယကွဲး ကွ့စၢ်ကွ့ပဲာ်တိၢ်နီၣ် အအံၤတမ့ၢ်လၢသုဂီၢ်ဘၣ်တဲဝဲဧါ. မ့ၢ်ဒၣ်လၢစီၤအံၤစဲးသ့ၣ်အဂီၢ်လီၤ မ့ၢ်ဧါ. မတၤအဂီၢ်ပာ်လဲၣ်. ပှၤလၢအတိၢ်န့ၢ်ဖံးဃာ်အီၤခဲလၢာ်အဂီၢ်န့ၣ် လံာ်စီဆှံန့ၣ်မ့ၢ်ဒၣ်လၢ ပှၤဂီၢ်န့ၣ်လီၤ. အဃိန့ၣ် တဟါညါအံၤ သုအၢၣ်လီၤကစၢ်ယွၤအတၢ်အၢၣ်လီၤအီလီၤခဲလၢာ်န့ၣ် တဟါညါမ့ၢ်ယဂီၢ်လီၤ သုမ့ၢ်အၢၣ်လီၤန့ၣ်ဘၣ်မနုၤလဲၣ်. မ့ၢ်ပတၢ်ခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤဝဲပကသးခုဧါန့ၣ် ပှၤဝံပသ့ၣ်တၢ်မနုၤလဲၣ်. ဟီၣ်ခိၣ်ဒီဘ့ၣ်တၢ်ကီတၢ်ခဲ ငါဝံတနီၤနီၤ ဝံတနီၤနီၤအဃိန့ၣ် တနံၤညါအံၤပဝဲသ့ၣ်တဖၣ်ဘၣ်မနုၤလဲၣ်. တၢ်လၢပကဘၣ်မၤန့ၢ်နီၢ်နီၢ်န့ၣ်မ့ၢ်ဒၣ်တၢ်မနုၤလဲၣ်. ကစၢ်ခရံာ် လၢအမ့ၢ်ဒၣ်တၢ်သးခု လၢပှၤမူခိၣ်ကလူးသ့ၣ်တဖၣ်တဲဝဲဒၣ်, ဒီးကစၢ်ယွၤစ့ၢ်ကီးဝဲဒၣ် တဲဝဲဒၣ်, ပှၤလၢအမ့ၢ်အန့ၢ်တၢ်သးခုနီၢ်နီၢ်န့ၣ် ကဘၣ်မ့ၢ်ပှၤလၢအမၤန့ၢ်ကစၢ်လၢယွၤမၢလီၤအီၤ. အဃိန့ၣ် တနံၤညါအံၤ ပဝဲလၢပမ့ၢ်ကစၢ်အဖိသ့ၣ်တဖၣ်န့ၣ် လံာ်စီဆှံသိၣ်လိပှၤ ပမၤနၢၤဟီၣ်ခိၣ်မ့ၢ်ပရှုံးဟီၣ်ခိၣ်လဲၣ်. ယတဲတၢ်အဒိတခါထီဘိလီၤ. နာ်က့ယတဲပၠီၣ် ဒီးပဘၣ်တဲစ့ၢ်ကီးထီဘိ လၢတၢ်အိၣ်ဖှိၣ်တဖုန့ၣ် အဝဲသ့ၣ်ကဘီထီၣ်က့ၤဝဲဒၣ် သရိာ်စိမိၤ, ကဘီထီၣ်က့ၤဝဲဒၣ်သရိာ်စိမိၤန့ၣ် fund တလၢဘၣ်, fund တလၢဘၣ်အဃိန့ၣ်ဘၣ်မနုၤလဲၣ်. အဝဲ တၢ်အိၣ်ဖှိၣ်သရၣ်န့ၣ်တဲ အ့ ဒီးသုတမံတလၢဒ် ယကဘၣ်က့ၤထိလဲၤဝ့ၢ်လီၤ. သုကနၣ်ယမံလဲၤထိလဲၤဝ့ၢ်ဂ့ၤဧါ. ထီၣ်လၢစ့ၢ်ဖီခိၣ်ဒီးဘါကပာ်န့ၣ် ယသကိးတဂၤတဲဝဲဒၣ် သးသးလဲၤထိလဲၤဝ့ၢ်န့ၣ် သးထံၣ်ဝဲလၢကထိတၢ်လၢန့ၣ်တဂၤဒိၣ်န့ၢ်သးလီၤ သးကၠီပံၤကသးစံယူၤထီၣ်ပသ့ၣ် ဘၣ်က့ၤဖၠးအံၤသးစံမ့ၢ်န့ၣ် အဝဲပတၢ်ကန့ၣ်မ့ၢ်လၢအန့ၣ်တၢ် အဃိန့ၣ် တဲဝဲဒၣ် ယကက့ၤထိလဲၤဝ့ၢ်လီၤ. တၢ်အိၣ်ဖှိၣ်ဖိလၢတဲအံၤ ဘၣ်သုမၤတဂ့ၤ သရၣ်ဧၢ နဲနဟီသ့ၣ်မၤသရၣ်လံဒုးမၤတဂ့ၤ နာ်က့အဝဲန့ၣ်လဲၤဝ့ၢ် champion ဟီ ဆိုတော့ အဝဲဒၣ်တဲသးက့ၤထိလီၤ ဒီးမ့ၢ်သးက့ၤထိက့ၤထိ တၢ်အိၣ်ဖှိၣ်ဖိတြီမ့ၢ်တန့ၢ်ဒီးထိ အဝဲက့ၤကၠီၣ်က့ၤသးတၢ် champion ဟီ ဆိုတော့ ကအိၣ်ဒံးတစဲးတမှဲး ဒီးအဝဲဒၣ်ဘၣ်ထိဝဲဒၣ်န့ၣ်တၢ်မနုၤလဲၣ်. ပှၤလၢဟဲထီၣ်သီသီသံၣ်ဘိဝဲန့ၣ် ပှၤဟဲထီၣ်ဒၣ်ပှၤဂံၢ်ပှၤဘါဆူၣ်ဒီးပှၤအသးစၢ်ထိတၢ်ချ့ အဃိန့ၣ် အဝဲဒၣ်ဘၣ်ထိဝဲဒၣ်ဒီးပှၤဒ်န့ၣ်စ့ၢ် အခဲအံၤစ့ၢ်ကီးနကနၣ် နဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်လၢ old age မ့ၢ် old age လဲၣ်. တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်ခံ သုကနၣ် 10 ဆံဖိမ့ၢ်ကဒိၣ်န့ၢ်ပှၤလဲၣ်. တၢ်ကွၢ်ဆၢၣ်မဲာ်ဒ်နဃ့ၢ်တပူၤမးဒီး ကစၢ်ခရံာ်တဲဘံသးနီၤလၢဟီၣ်ခိၣ်အံၤ သုကဘၣ်အဖှီၣ်လီၤဘျီ လံာ်စီဆှံကဘၣ်မၤ full stop မၤဃးဖဲန့ၣ်ဧါ. ဘၣ်ဆၣ်ပာ်သုသး ခူတလ့ၢ်တဂ့ၤ. တၢ်လၢခူတလ့ၢ်န့ၣ် အခီပညီမနုၤလဲၣ်. ပမ့ၢ်ကွၢ်ဒၣ်ဖဲလံာ်စီဆှံပူၤတဲလဲၣ်, ပာ်သုသးဂၢၢ်တပၢၢ်တဂ့ၤ. ယမၤနၢၤ ဟီၣ်ခိၣ်လံ အဃိတညါအံၤတဘၣ်လၢနဃိဒ်တမ့ၢ် နအိၣ်လၢကစၢ်အပူၤဒ်ဖြစ်နိုင်. တဲဒၣ်အဆၢကတီၢ်ဘၣ်လီၤပှၤအူထီၣ်တၢ်လုၢ်ကံတီကရိၣ်မဲထိ, နထိကနၣ်လၢန့ၣ်ပှၤစံသွဲခီၣ်သွဲ, ပှၤထိတၢ်အိၣ်ဖှိၣ်သရၣ်လီၤကၠိထိလီၤ. အတၢ်အိၣ်ဖှိၣ်ဖိဒ်ကွၢ်တဘူၣ်, စီၤတၢ်အိၣ်ဖှိၣ်သရၣ်လီၤကၠိထိလီၤ. တၢ်ထိအါထီၣ်ခံဘျီတဘျီ, ထိ, တၢ်သ့တၢ်ဘၣ်လၢအိၣ်တ့ၢ်ဒီးလၢတဘျီခါမၤန့ၢ်ဆၣ်ပၠးနာ်က့ထိ, တန့ၢ်ဘၣ်. လၢခံကတၢၢ်တၢ်အိၣ်ဖှိၣ်သရၣ်သ့ၣ်ညါလီၤသး ယမၤအီၤတနၢၤလၢၤဘၣ်. အဃိတနံၤအံၤပဝဲသ့ၣ်တဖၣ် ပကသ့ၣ်ညါလီၤပသးတခါလီၤ. ပမ့ၢ်သ့ၣ်ညါလီၤပသးလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤဒိၣ်လီၤ. ဒ်သိးစီၤဒၤဝံးဘၣ်ကွၢ်ဆၢၣ်မဲာ်ဒီးစီၤကၤလံယၤန့ၣ် ဆံးမ့ၢ်ဒိၣ်လဲၣ်. ဒိၣ်န့ၢ်အီၤထီန့ၢ်အီၤအဃိ တနံၤအံၤတဘၣ်ဆိကမိၣ်ဆံးတၢ်ဒဲးဘးသ့ၣ်တဖၣ် တဘၣ်ဆိကမိၣ်တၢ်မၤကွၢ်သ့ၣ်တဖၣ်တဂ့ၤ. တနံၤညါအံၤ နကဘၣ်သ့ၣ်ညါနကစၢ်ယွၤလၢအဒိၣ်န့ၢ်ဒံး နတၢ်ကွၢ်ဆၢၣ်မဲာ်သ့ၣ်တဖၣ်. အဃိန့ၣ်တဲဒၣ် လၢခံကတၢၢ်ကစၢ်ယွၤဧၢ, ယဲဒ်ယထိတနၢၤလၢၤဘၣ်. ပီၢ်ယၢ်လီၤက့ၤနသးလၢကစၢ်ယွၤအမဲာ်ညါ ဒီးအဝဲတဲလဲၣ် ထိန့ၢ်ယၤ. ကစၢ်ယွၤဝဲအသးဂ့ၤ, တဲထိန့ၢ်ယၤဘျီ 31 ဘျီန့ၣ်, 31 ဘျီန့ၣ် အဝဲပှၤအူထီၣ်တၢ်အိၣ်ပြံဘျီန့ၣ် ထိ, အတဘျီဒ်တမ့ၢ်လၢအဂံၢ်ဘါပူၤ ထိလၢကစၢ်အဂံၢ်ဘါ ထိကျံၤကျူၢ် ထိပံၤပူၤ, ထိနီၢ်ကီၢ် ဖဲထိသ့, လီၤကမၢကမၣ်လီၤ. အဃိစီၤပီလူးတဲ ယကလဲၤတၢ်လၢ, ယကလဲၤတၢ်လၢ, တဲဝဲဒၣ်ယကလဲၤတၢ်လၢယတၢ်ထူးတၢ်တီၤဧါ, တဲဒၣ်ယကလဲၤတၢ်လၢယတၢ်ကူၣ်သ့ဧါ. အဃိတနံၤအံၤဝဲတၢ်မိၣ်လဲၤဒံးသးလၢတၢ်မနုၤလဲၣ်, တၢ်ကူၣ်သ့ဒံး. အဃိယမိၢ်န့ၣ်တဲဒၣ်ထီဘိလီၤအက့န့ၣ်တၢ်မနုၤလဲၣ်, ပကသန့ၤသးစ့ၢ်တၢ်အဂၤ တကျၢၤနီတခါလၢၤဘၣ် အိၣ်တ့ၢ်ဒၣ်တၢ်မနုၤလဲၣ်, ကစၢ်ယွၤတဂၤလီၤ. ထိကျံၤကျူၢ်ထံပူၤပူၤလီၤ ကစၢ်ယွၤမၤတၢ်လီၤ. လၢန့ၣ်တဂၤလီၤဃံၤလီၤ. လီၤကမၢကမၣ် တလီၤဃံၤပဲလဲၣ်ဘၣ် လီၤဃံၤမးခိၣ်, လီၤဃံၤမးခိၣ်ဘျီန့ၣ် တဟူးနီၢ်စၢ်ဘၣ်. ဖဲန့ၣ်န့ၣ် ပှၤလၢအကဲကၠိဝါဒၣ်န့ၣ် တဲဝဲဒၣ်ဒ်လဲၣ်, ဂံၢ်ကွၢ်တၢ, ခံ, သၢ, လွံၢ်, ယဲၢ်, တဟူးတၢ်တဟူးဘၣ်. ပှၤဆိကမိၣ်လၢသံအီၤ, ဘၣ်ဆၣ်လၢခံကတၢၢ် တၢ်အိၣ်ဖှိၣ်သရၣ်တဂၤမၤနၢၤတၢ်ဒီးမၤန့ၢ်ဝဲဒၣ်စ့လီၤ. ဒီးလၢခံအဝဲတၢ်လၢပှၤကညီန့ၣ်, အဃိသတးပှၤကညီတဲဒၣ်တၢ်မနုၤလဲၣ်, မ့ၢ်ဘၣ်တၢ်ကီတၢ်ခဲသုထံၣ်ဧါ, ပမ့ၢ်ဒိးကါန့ၣ်ကါမ့ၢ် ပယီၤ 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 သုထံၣ်ဧါ, သုပာ်သူၣ်ပာ်သး. အဃိန့ၣ်တဲဒၣ်မူခိၣ်ဘီမုၢ်န့ၣ် တၢ်အိၣ်ဖှိၣ်သရၣ်က့ၤအိၣ်ဘၣ်ဝဲဒၣ်လၢနီၣ်ဂံၢ်ခံဆီတဆီ, နီၣ်ဂံၢ်ခံဆီတဆီ, တဲနဒၣ်နီၢ်ဟီသရၣ်တၢ်ဒၣ်ပဖိမံလီၤန့ၣ်, လၢတၢ်မ့ၢ်နီၢ်ဟီသရၣ်ဒီးယဘၣ်သ့နာ်က့ ပှၤမံလီၤ, မ့မ့ၢ်ကါသမါမး ပှၤဒိးကါပှၤတမံနီတဂၤ ပှၤသ့ၣ်နီၣ်ယၤကိးဂၤဒဲးအဃိ ပှၤပာ်ဝဲဒၣ်ကါသမါလၢတၢ်အိၣ်ဖှိၣ်သရၣ်အဖီခိၣ်တဆီ, အဃိဘၣ်မီလိသးကါတစဲး, အဃိန့ၣ် တဲဝဲဒၣ်မလဲၣ်, တဲဝဲဒၣ် အဃိပဝဲသ့ၣ်တဖၣ်ဒ်န့ၣ်လီၤ. ပမ့ၢ်ဒိးကါလီၤတၢ် ဖဲယၤ ဖဲယၤ ဖဲယၤ, မ့ၢ်ဘၣ်ကီဘၣ်ခဲမ့ၢ်တၢ် ကစၢ်ယွၤဧၢ, ဘၣ်ဆၣ်ဘျီတၢ်မလဲၣ်, လဲၤမ့ၢ်ပူၤလီၤတဲလဲၣ်, ကိးညါဒံး ကၣ်ကါလိ, နီၢ်မုၢ်ဂၤတဲဒၣ်ကစၢ်ယွၤ ကစၢ်ယွၤ အကဲလီၤတၢ်မလဲၣ်, အကဲလီၤတဲ ကိးညါဒံး ပဘူၣ်ပတီၢ်ဂ့ၤ, အဃိသတးန့ၣ် တၢ်လၢတၢ်အိၣ်ဖှိၣ်သရၣ်နာ်က့ဒ်န့ၣ်လီၤ. က့ၤကွၢ်ဒၣ်ဆူကါ အိၣ်ဒံးမီၢ်န့ၣ် တစဲးတမှဲး, နီၢ်တၢ်လၢပှၤကညီန့ၣ် အးလီၤလၢကစၢ်အစုပူၤ ထိဝဲတနၢၤလၢၤဘၣ်သ့ၣ်ညါ အးလီၤကစၢ် ဘၣ်ဆၣ် ဖဲပှၤတဂၤန့ၣ်လီၤဃံၤဘျီန့ၣ် ဟါ, အိၣ်တ့ၢ်ဒံး, အဲၣ်ဒိးသ့ၣ်ညါဒၣ်မ့ၢ်လဲၤထိဘၣ်ဃီဝဲဖျဲၣ်တဘီလဲၣ်, ဖဲပှၤအိၣ်ဘှံးအဒၢးန့ၣ် အဝဲလဲၤသံကွၢ် သးစၢ်, မ့ၢ်ယထိဘၣ်ကီနၤ ယဲၢ်ပာ်တုၤလၢနတဂဲၤဆၢထၢၣ်လၢၤဘၣ်မလဲၣ်, လၢန့ၣ်တဂၤတၢ်ကွၢ်လီၤ နတထိဘၣ်ယၤတၢ်နီတမံၤဧိၤ, ဟဲ, ယတထိဘၣ်နၤတၢ်နီတမံၤဒီးဘၣ်မနုၤအဃိနတဂဲၤဆၢထၢၣ်လဲၣ်, အဝဲတဲဒၣ်ဒ်သရၣ်ဧၢ, နထိကျံၤကျူ ထိပံၤပူၤ ထိကံၤဃုာ်သ့ၣ်တဖၣ်န့ၣ်န့ၣ် နစုတဘိလဲၤကွၢ်ဘၣ်ယဘီမုၢ်သယံာ်ကၠိပျံၤ နလဲၤကွၢ်ဘၣ်ဝဲဒၣ်ယဘီမုၢ်သယံာ်ကၠိပျံၤလီၤ ယသဘီမုၢ်အပျံၤထီၣ်တဲာ် ယဂဲၤဆၢထၢၣ်ကဘူၣ်ဧါသရၣ်ဧၢ, ဒီးသရၣ်မၤနၢၤတၢ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် လၢပဂံၢ်ပဘါဒ်စီၤဒၤဝံးတလဲၤတၢ်မုာ် ဒ်န့ၣ်အသိး ဖဲစီၤမ့ၡး စီၤၡဒြး စီၤအဘ့းဒၤနကိး ပှၤတ့ၢ်လီၤလၢမ့ၣ်အူပူၤန့ၣ် အဝဲသ့ၣ်တဖၣ်စ့ၢ်ကီး တဲဝဲဒၣ်တၢ်မနုၤလဲၣ်, မ့မ့ၢ် ပမ့ၢ်ဘၣ်သံလၢကစၢ်တဂၤလၢပစူၢ်က့ၤနာ်က့ၤအီၤ ပကသံ မ့မ့ၢ်လၢကစၢ်ယွၤဒ်ဘၣ်မနုၤလဲၣ်, ပတဘါဘၣ်. အဃိသတးန့ၣ်လၢမ့ၣ်အူပူၤ ပှၤတ့ၢ်လီၤလၢပှၤသၢဂၤလီၤတမ့ၢ်ဧါ, တမ့ၢ်, တၢ်ဒ်သိးတမ့ၢ်လိၤလိၤသုတထးခါယၤလီၤ. ပှၤတ့ၢ်လီၤလၢပှၤသၢဂၤလီၤတမ့ၢ်, ဘၣ်ဆၣ်ပှၤလွံၢ်ဂၤတဂၤန့ၣ် ဟဲထီၣ်လၢတၢ်အပျီၣ်ကတၢၢ်အဆံးမ့ၢ် တၢ်အကီကတၢၢ်အဆံးလဲၣ်. တနံၤညါအံၤကစၢ်ယွၤမ့ၢ် မ့မ့ၢ်လၢတၢ်အမုာ်ဝဲခရံာ်ဖိတသ့ၣ်သ့ၣ်နီၣ်ကစၢ်ယွၤ ဘၣ်ဆၣ်မ့မ့ၢ်တၢ်အကီကတၢၢ်ဘၣ်မနုၤလဲၣ်, မ့ၣ်အူအီၣ်ဝဲသ့ၣ်သၢဂၤ, အခိၣ်သုဖိတဘိတၢ်လၢၤဘၣ်မနုၤလဲၣ်, တအီၣ်ဘၣ်. အဃိန့ၣ်ကစၢ်ယွၤန့ၣ် အၢၣ်လီၤတၢ်ဒီးပှၤ ယၡါယၤ 43 အဆၢဖိ 2 အီၤဒီး, ယၡါယၤ 43 အဆၢဖိ 2 န့ၣ်တဲဝဲဒၣ်ဒ်လဲၣ် ကွၢ်ပကွၢ်လၢလံာ်စီဆှံပူၤန့ၣ် တဲဝဲဒၣ်ဒ်လဲၣ်, တုၤနခီဂာ်ထံန့ၣ်ဒီး, နတဟါညါကစၢ်ယွၤတဲဒၣ်ထဲသးကအိၣ်ဒီးပှၤလီၤတမ့ၢ်, သုတထံၣ်ဒံး သုလံာ်စီဆှံဒီး လံာ်စီဆှံတဒ်သိး, သုမ့ၢ်ထံၣ် ပကဖးသကိးဒ်သိး တဲတုၤနခီဂာ်ထံန့ၣ်ဒီး ဒီးကစၢ်ယွၤတဂၤဒီး အၢၣ်လီၤတၢ်ဒီးပှၤလၢယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး ကံလုာ်ဘၢနၤဘၣ်, တလုာ်ဘၢဘၣ်နၤဘၣ်, တုၤနခီဂာ်မ့ၣ်အူဒီး, လံာ်စီဆှံတဆၢအံၤန့ၣ် အိၣ်ဝဲဒၣ်လၢဝံယၡါယၤအစိၤ တၢ်အၢၣ်လီၤတခါအံၤ လဲၤလၢထီၣ်ပှဲၤထီၣ်လၢမနုၤအစိၤလဲၣ်, စီၤမ့ၡး စီၤၡဒြး စီၤအဘ့းဒၤနကိးတမ့ၢ်, အဃိန့ၣ်တညါလၢပစိၤအီၤ သုတနာ်တမၤသး, မၤ, အဃိန့ၣ်ထံၣ်ဧါဖဲန့ၣ်, အဝဲသ့ၣ်မ့ၣ်အူတအီၣ်ဘၣ်, ပှၤက့ၤထံၣ်ဒီးကွၢ်ဘၣ်မနုၤလဲၣ်, အဝဲသ့ၣ်မၤတနၢလၢမ့ၣ်အူကလုၢ်ဘၣ်. အဃိန့ၣ် တနံၤညါအံၤလၢအဝဲသ့ၣ်လီၤလၢမ့ၣ်အူပူၤအဃိတၢ်အရှုံးအိၣ်ဧါ, မ့ၢ်တဒ်သးလီၤ, တလီၤဘၣ်, တလီၤဘၣ်. ဖဲပှၤထံၣ်ထီၣ်က့ၤခါအီၤ စီၤပၤသ့ၣ်ညါဒ်လဲၣ်, အဝဲသ့ၣ်သၢဂၤအံၤအယွၤန့ၣ်မ့ၢ်တၢ်မနုၤလဲၣ်, ကစၢ်ယွၤနီၢ်နီၢ်လၢအိၣ်လၢပဖံးပညၣ်အကျါန့ၣ်လီၤ. အဃိန့ၣ်တနံၤညါအံၤကစၢ်ယွၤဒုးဘၣ်ပှၤတၢ်ကီတၢ်ခဲန့ၣ် ကွၢ်ဖဲ 1 ကရံၣ်သူး 10 အဆၢဖိ 13, 1 ကရံၣ်သူး 10 အဆၢဖိ 13 န့ၣ် တဲဝဲဒၣ်ဒ်လဲၣ် တဲဝဲဒၣ်ဒ်လဲၣ်, အလလလလ, သုလံာ်စီဆှံခါမ့ၢ်တီၢ်တလၢဧါ ယအဲၣ်ဒိးဝံၤလံ, တဲဝဲဒၣ်ဒ်လဲၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ် ပှၤကညီဘၣ်, ဒီးယွၤမၤဝဲ အကလုၢ်တီတသးဒီး တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ် တဲဒၣ်မလဲၣ်, မၤဘၣ်ကၢ်တၢ်ဟီ, မ့ၢ်ဧါ, တတဲဘၣ် တဒုးဒိးဘၣ်သုဘၣ်ဘျီတဲမလဲၣ်, ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. အဃိကတိၤဒိ ခိၣ် 3 ဆၢဖိ 5 ဃုပူၤဘၣ်တမ့ၢ် သန့ၤနသးလၢယွၤ, နကျဲ, သုသန့ၤနသးလၢ နတၢ်ကူၣ်တၢ်ဆးတၢ်န့ၣ်တဂ့ၤ, သ့ၣ်ညါယွၤလၢ နကျဲခဲလၢာ်အပူၤတက့ၢ်, ဒီးအဝဲဒၣ် ပှၤမၤလိာ်ကျဲသ့အိၣ်နီၤ, မ့ၢ်ဒၣ်မတၤလဲၣ်, ကစၢ်ယွၤအဃိန့ၣ် ယိၤဟၣ်အဆၢဒိၣ် 14 အဆၢဖိ 6 တဲလဲၣ်, ယဲဒၣ်အံၤ, ဒီးအဝဲမ့မ့ၢ်ကျဲဒုဒၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပမ့ၢ်ပှၤလၢအမၤနၢၤတၢ်သ့သၢ အဃိန့ၣ် လံာ်စီဆှံ အတၢ်အၢၣ်လီၤတၢ်ဒီးပဝဲသ့ၣ်တဖၣ် တမ့ၢ် သုတစံးနၤ မၤအသီတစဲး, သုမ့ၢ်တစံးနၤ မၤအသီတစဲး, ကဟးဖျါလၢသုတသ့စံးနၤကစၢ်ဒံးဧါ. လံာ်စီဆှံတဲဒၣ်ဂၤ တသ့ဘၣ်ထွဲဒီးယၤတစဲးဖိတစဲးဖိဒံးလီၤ, ကဲအသီတစဲး. ယိၤဟၣ်အဆၢဒိၣ် 9 မၤလိလံာ်စီဆှံတၢ် ဒီတဘ့ၣ်ဒၣ် ဂွ့စဲးထီၣ်အသးလီၤန့ၣ် နမၤဘၣ်လၢာ်နီတဘျီ, မ့ၢ်တစံးနၤအသီတစဲး, အအံၤတဆၢမး သုမ့ၢ်တစံးနၤ အသီတစဲး, ဒီးတနၤညါပတက့ၤလၢၤ အဃိန့ၣ် တနံၤညါအံၤန့ၣ် ပကကွၢ်ဝဲဒၣ် ဖဲယိၤဟၣ်အဆၢဒိၣ် 9 န့ၣ် တၢ်လၢပှၤခရံာ်ဖိန့ၣ် အကျဲမုာ်ဝဲဒၣ်ခုၣ်ဝဲဒၣ်လီၤ. မ့ၢ်လၢကစၢ်ယွၤမ့ၢ်သ့တၢ်လၢာ်အဃိ လံာ်စီဆှံအိၣ်ဧါ. အန့ၣ်အိၣ်လၢနလံာ်စီဆှံပူၤဒီး ယလံာ်စီဆှံပူၤလၢ ကစၢ်ယွၤကလုၢ်ကထါပူၤတအိၣ်ဘၣ်. ကဲပကွၢ်ယိၤဟၣ်အဆၢဒိၣ် 9 အဆၢဖိ 35 န့ၣ်တဲလဲၣ် ဒီးယ့ၣ်ၡူးနၢ်ဟူလၢ အဘၣ်တၢ်ဟီထီၣ်ကွံာ်, ဒီးထံၣ်န့ၢ်အီၤ, ဒီးစံးဘၣ်အီၤ, ယွၤအဖိခွါန့ၣ် နနာ်စ့ၢ်ကီးဧါ. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်အီၤ, ကစၢ်ဧၢ, ဒ်သိးယကနာ်အီၤဒီး မ့ၢ်အမ့ၢ်မတၤတဂၤလဲၣ်. ဒီးယ့ၣ်ၡူးစံးဘၣ်အီၤ, နထံၣ်အီၤ, ဒီးပှၤလၢအကတိၤတၢ်ဒီးနၤအံၤ မ့ၢ်အဝဲဒၣ်လီၤ. ဒီးစံးဝဲဒၣ်, ကစၢ်ဧၢ, ယနာ်လီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ကဲတၢ်နာ်မ့ၢ်ဝံၤတၢ်မ့ၢ်ပာ်ထီၣ်ထဲ, တၢ်နာ်မ့ၢ်ဝံၤတၢ်မ့ၢ်လဲၣ်, တၢ်ဘူၣ်ထီၣ်ဘါထီၣ်တမ့ၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ်, အအံၤကစၢ်ယွၤအကလုၢ်ကထါတတီၤအံၤန့ၣ် တဲဝဲတၢ်မနုၤလဲၣ်. ဖဲပကကွၢ် ယိၤဟၣ်အဆၢဒိၣ် 9, ယိၤဟၣ်အဆၢဒိၣ် 9 အဆၢဖိ 4 န့ၣ် တဲဒၣ်လဲၣ် ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. ဟ့ၣ် ကစၢ်ခရံာ်တၢ်မၤ အဝဲဒၣ်ဂုာ်ဆၢဂုာ်ကတီၤဒီး မၤတၢ်နီၤ. ဝဲပတဲခမ့ၢ်စ့ၢ်အိၣ်ဒံးဘၣ်. ကစၢ်ခရံာ်တတဲဝဲဒ်န့ၣ် တဲမလဲၣ်, ပှၤလၢအမၢလီၤယၤတဂၤတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. တဲဒၣ်တၢ်မလဲၣ်, ပှၤလၢမုၢ်ဆါခီမုၢ်နၤလၢပှၤမၤတၢ်တသ့နီတဂၤဘၣ် ကဟဲဝဲလီၤ. ဆၢဖးဖဲ 5 န့ၣ်တဲလဲၣ်, ဖဲယအိၣ်လၢဟီၣ်ခိၣ်အဖၢမုၢ်ဒီး ကစၢ်ခရံာ်တဲဝဲဒၣ်အမ့ၢ်ဟီၣ်ခိၣ်အကပီၤန့ၣ် တဲလၢမုၢ်ဆါခီအဃိတၢ်လီၤဆီဧါ. တဲဝဲသးမ့ၢ်တၢ်ကပီၤမး, တဲဝဲလၢမုၢ်ဆါခီအဃိလီၤဆီဧါ. လီၤထိၣ်ဒံးဧါ. တလီၤဆီဘျီကလီၤထိၣ်ဒံး. စရီန့ၣ် ဖဲန့ၣ်တၢ်လီၤဆီဧါ. ဘၣ်ဆၣ်တၢ်လၢကစၢ်ခရံာ်န့ၣ် အဝဲဒၣ်မ့ၢ်တၢ်ကပီၤကြောင့်န့ၣ် အဝဲဒၣ်ပျၢ်ဝဲဒၣ်သက်သေတဘျီဃီ. ဖဲပကထံၣ်ဘၣ်ဝဲဒၣ်ဖဲန့ၣ်န့ၣ် ပှၤဃ့အီၣ်ဒၣ်မဲာ်တထံၣ်တၢ်အိၣ်တဂၤတမ့ၢ် မ့ၢ်ဧါ. မ့ၢ်ဒီးပှၤကတဲပျးလီၤသုတၢ်မ့ၢ်တၢ်တမ့ၢ်ပှၤကတဲဧါ. ဖဲပှၤတဂၤအံၤအမဲာ်ဘျီၣ်န့ၣ် အပျဲၢ်သ့ၣ်တဖၣ်ဒီးသုကွၢ်ဒံးတမ့ၢ် ကစၢ်ဧၢ တၢ်တဂၤအံၤန့ၣ် မ့ၢ်လၢအတၢ်ဒဲးဘးအဃိဧါ, မ့တမ့ၢ်အမိၢ်ပၢ်တၢ်ဒဲးဘးအဃိအမဲာ်ဘျီၣ်ဧါန့ၣ်. စီၤတနံၤညါအံၤ ပဝဲသ့ၣ်တဖၣ်ပတဲန့ၢ်ယၤတၢ်ကတိၤဖိတခါ, အိ အဝဲသ့ၣ်တဘါယွၤအဃိဘၣ်ကွၢ်ဆၢၣ်မဲာ်ဒီးတၢ်ဒ်အံၤ သုတဒဲးဘူးဧါ. သုတဆိကမိၣ်ဘၣ်ဒ်န့ၣ်ဧါ. တဘၣ်ဆိကမိၣ်တဂ့ၤ, နတလီၤဆီဒီးအဝဲစ့ၢ်ကီးဘၣ်. အဆိကမိၣ်န့ၣ် နတသ့လီၤဆီဘၣ်. ဘၣ်ဆၣ်ကစၢ်ခရံာ်တဲအံၤ မ့ၢ်ဒၣ်အဝဲမ့ၢ် မ့ၢ်လၢအမိၢ်ပၢ်တၢ်ဒဲးဘး အဝဲတၢ်ကမၣ်အဃိအမဲာ်ချံဘျီၣ်, ကစၢ်ခရံာ်တဲတဲမလဲၣ်, တၢ်ခဲလၢာ်န့ၣ်မ့ၢ်လၢတၢ်မလဲၣ်. ယွၤအလၤကပီၤကအိၣ်ဖျါထီၣ်အဂီၢ်, အဃိန့ၣ် တနံၤညါအံၤ တၢ်ဆိကမိၣ်ဒ်န့ၣ်စ့ၢ်န့ၣ် တနံၤညါအံၤန့ၣ် သုမ့ၢ်ပာ်ကတီၢ်ဒီးပာ်ကတီၢ်, သုမ့ၢ်တပာ်ကတီၢ်န့ၣ် ယံာ်သုကဘျီၣ်. အဃိန့ၣ် ဖဲတဲဝဲဒၣ်လီၤတံၢ်လီၤဆဲးလီၤ. ဖဲန့ၣ်ကစၢ်ခရံာ် တဲဝဲယဲဒၣ်အံၤမ့ၢ်တၢ်မလဲၣ်, တၢ်ကပီၤ, အဃိအဝဲတမၤလၢမုၢ်နၤခီဘၣ်, မုၢ်ဆါခီ. အဘျီအဝဲဟံးထီၣ်တၢ်ကပံာ်တလိၣ်ဘျီလဲၤထွါမတၤတဂၤလဲၣ်, အမံၤဒ်လဲၣ်ပှၤတဂၤန့ၣ် သုကအဃုအါဒီးအမံၤတဘၣ်ဘၣ်, ဘၣ်သ့ၣ်သ့ၣ်နၤသ့ယၤသ့, အဃိအဝဲဟံးထီၣ်ဒၣ်ကပံာ်တခါဘျီလဲၤမၤမလဲၣ်, ဆူပၢၢ်ဝဲဒၣ်လၢဟီၣ်ခိၣ် ဘျီတၢ်မနုၤလဲၣ်, လဲၤမၤဝဲဒၣ်ပှၤတဂၤအမဲာ်လၢတၢ်မနုၤလဲၣ်, ကပံာ် ဒီးတဲလဲၤဆူမနုၤလဲၣ်, လဲၤပျၢ်နမဲာ်လၢ ၡံလိာ်. ဟ့ၣ်, အခဲအံၤယကဖိးဘၢသုမဲာ်, ယကတဲသုလဲၤပျၢ်သုမဲာ်လၢတၢ်ဘျၢထံလီၤ. သုမ့ၢ်တလီၤဃံၤကဘျီခံဘျီတဲယၤ, ဆိပှၤမဲာ်ဘျီၣ်န့ၣ်ညီဧါ, ကညီဧါ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးတခါ တၢ်လၢကစၢ်ခရံာ်မ့ၢ်မၢနၤန့ၣ် နသ့ၣ်ညါတၢ်တခါအံၤ ကစၢ်ခရံာ်မၢနၤအဃိန့ၣ် တၢ်ကီမ့ၢ်အိၣ်ဘၣ်ဆၣ် အဝဲတလဲၤ တလဲၤ, မ့မ့ၢ်အမဲာ်ချံထံၣ်တၢ်တခီတမ့ၢ်ကလဲၤဘၣ်. ဘၣ်ဆၣ်က့ပှၤမဲာ်ချံတထံၣ်တၢ်တခါဘၣ်မနုၤလဲၣ်, အဝဲဒၣ်လဲၤလီၤ. ယဆိကမိၣ်လဲၤလဲၤလဲၤဘျီကသူကဟ့ၣ် ၡံလိာ်အိၣ်ဖျဲၣ်, လဲၤလဲၤဘျီၡံလိာ်အိၣ်ဖျဲၣ်, ဒီးပမ့ၢ်ကွၢ်ဖဲအဝဲလဲၤ လဲၤယ့ဘျၣ်, ဒ်သိးပှၤလိၤတဂ့ၤ လဲၤယ့လဲၤယ့ဘၣ်မနုၤလဲၣ်, ဘျၣ်. အခဲခါလဲၤကဘၣ်တုၤမး ဘၣ်ပျၢ်ဝဲမးတမ့ၢ် ဘၣ်ပျၢ်ဝဲဆိဒီးတၢ်တခါအံၤန့ၣ် တၢ်လၢၡံလိာ်အခီပညီန့ၣ်မ့ၢ်တၢ်မနုၤလဲၣ်, တၢ်မၢလီၤန့ၣ်လီၤ. အဃိတနံၤအံၤကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်တၢ်မၢလီၤတခါ လၢတနံၤအံၤပဝဲပကမၤမနုၤလဲၣ်, ပကမၤထွဲ, စီၤတၢ်မၢမ့ၢ်အိၣ်တၢ်မၤထွဲကဘၣ်အိၣ်တမ့ၢ်, မ့ၢ်ဧါ. စီၤမတၤဘၣ်မၢတၢ် ဝဲပဘၣ်မၢကစၢ်ယွၤဘၣ်မၤမ့ၢ် ကစၢ်ယွၤဘၣ်မၢပဘၣ်မၤန့ၣ်, ဘၣ်ဆၣ်အါတက့ၢ်ဝဲပမၤမနုၤလဲၣ်က့ ကစၢ်အကလုၢ်ကထါတဲဒၣ်တၢ်မနုၤလဲၣ်, လဲၤလၢဟီၣ်ခိၣ်ဒီဘ့ၣ်တမ့ၢ်, ဝဲပတဲဟဲဘါကစၢ်ယွၤ, ကစၢ်ယွၤတဲလဲၤတမ့ၢ်, အဝဲပတဲမနုၤလဲၣ်, ဟဲ, တၢ်ခါအံၤ လံာ်စီဆှံပူၤဒီး ပဝဲပကတိၤတၢ်ဘျီဘျီမိၢ်ထီဒါလီၤအသးခဲလၢာ်ခဲဆ့လီၤ. အဃိန့ၣ်တနံၤအံၤ အခီပညီန့ၣ်မ့ၢ်တၢ်မၢလီၤလီၤ. စီၤပှၤတဂၤအံၤမံတနာ်ကလဲၤဝဲဧါ ဒီးလဲၤလဲၤလဲၤအိၣ်ကစၢ်နၤမၢယမဲာ်ချံတထံၣ် နၤတဂၤယၤခီ ယမ့ၢ်အက့ၤတသ့. ပှၤတဂၤအံၤ တဃိတၢ်လၢကစၢ်ယွၤအဖိန့ၣ် မၤနၢၤတၢ်န့ၣ် တမ့ၢ်လၢအတၢ်ကီတၢ်ခဲမၤနၢၤတၢ်, တၢ်ကီအိၣ်ယဲသးန့ၣ်ဘၣ်မနုၤလဲၣ်, သ့ၣ်ညါဝဲဒၣ် မ့ၢ်မၤဝဲန့ၣ်တၢ်မနုၤလဲၣ်, ဟါ, မ့ၢ်မၤဝဲန့ၣ်ဘၣ်မနုၤလဲၣ်, ကမၤနၢၤတၢ်လီၤ. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်တခါအံၤလီၤ. ဒီးအဝဲဒၣ်လဲၤဒီးအမဲာ်လၢ်က့ၤဝဲဒၣ် ဒီးတၢ်မနုၤလဲၣ်, လံာ်စီဆှံတဲမနုၤလဲၣ်, ထံၣ်ထီၣ်တၢ်လီၤ. ဟ့ၣ်, ပှၤပမ့ၢ်ထံၣ်ထီၣ်တၢ် ပကလဲၤဖဲလဲၣ်. ဟါ, သုမ့ၢ်ထံၣ်ထီၣ်က့ၤဒၣ် သုကလဲၤဖဲလဲၣ်. အဝဲဟဲက့ၤဆ့ၣ်နီၤလၢအလီၢ်ဖိလီၤ. သုထံၣ်ဧါ, ကွၢ်ဖဲ 10 န့ၣ်တဲလဲၣ်, ကွၢ်ဖဲ 9 န့ၣ်ဒၣ် အဂၤတနီၤစံးဝဲဒၣ် မ့ၢ်အဝဲဒၣ်သၢ, အဂၤတနီၤစံးဝဲဒၣ်မ့ၢ်မနုၤလဲၣ်, အလီၤဂာ်လၢအဝဲဒၣ်န့ၣ်လီၤ. အကစၢ်စံးဝဲဒၣ်, ယဲမ့ၢ်ယက့ၤတတဲဧါ. ဟ့ၣ်, မ့ၢ်ယဲသုတဲပှၤမဲာ်ဘျီၣ်န့ၣ်ယၤလီၤ, ယကတဲဧါ, ယတဲတဘူၣ်ဘၣ်. ကမ့ၢ်လၢပှၤအဂၤတဂၤလီၤတမ့ၢ်ဧါ. ယဲပှၤမ့ၢ်ဆိကမိၣ်ဆံးအံၤတကဲဘၣ်. နာ်က့သုနာ်က့ကဒ်သိးလီၤယၤလီၤမ့ၢ်, ပှၤဆိကမိၣ်ဆံးနၤမတၤတဂၤသးကစၢ်ဝဲလဲၣ်. အဃိအဝဲဘၣ်မနုၤလဲၣ်, အဘျါက့ၤန့ၣ် ဟဲက့ၤဒီးလၢတၢ်လီၢ်ဖိန့ၣ်လီၤတမ့ၢ်. အဘျီပှၤကွၢ်ဟ့ၣ်တၢ်တဂၤအံၤတမ့ၢ်ပှၤတဂၤဃီလၢမဲာ်ညါအမဲာ်ချံတထံၣ်တၢ်ဃ့အီၣ်တၢ်တဂၤအံၤ, အဝဲတဲမနုၤလဲၣ်, မ့ၢ်ယၤလီၤ, အလါတၢ်တဂၤအံၤဒ်လီၤကမၢကမၣ်လီၤ. ဖဲဘျီန့ၣ် အကစီၣ်န့ၣ် ဟူထီၣ်ဟူထီၣ်ဟူထီၣ်လီၤဘၣ်မနုၤလဲၣ်. ပကထံၣ်ဘၣ်ဝဲဒၣ် လၢပှၤဟဲ မတၤမၤဘျါက့ၤနၤလဲၣ်. အဝဲတဲလဲၣ်, ပှၤကိးဝဲ အမံၤလၢ 11, 11 ကွၢ်ကွၢ်, ကတိၤတၢ်ဒီးစံးဝဲဒၣ် ပှၤကိးအမံၤလၢ ယ့ၣ်ၡူးတဂၤန့ၣ် ဒီးစံးဝဲ စံးဘၣ်ယၤ, လဲၤဆူၡံလိာ် ဒီးပျၢ်ကွံာ်တက့ၢ်. ဒီးယလဲၤပျၢ်ကွံာ်ဒီး ယထံၣ်ထီၣ်တၢ်လီၤ. အဝဲလဲၤတွံၢ်လီၤတမ့ၢ်, ကစၢ်ခရံာ်တဲယဲဒၣ်ယမ့ၢ်တၢ်မနုၤလဲၣ်, တၢ်ကပီၤဃီအဝဲတထံၣ်ဝဲ, ဘၣ်ဆၣ်ထံၣ်ဘူးခရံာ်ဧါ, တထံၣ်ဒံးဘၣ်, တထံၣ်ခရံာ်ဒံးဘၣ်. အဃိန့ၣ် အဝဲတထံၣ်ခရံာ်ဒံးဘၣ် နာ်ဝဲဒၣ် ပှၤတဂၤမ့ၢ်ယ့ၣ်ၡူး တၢ်လၢယ့ၣ်ၡူးခီပညီတၢ်မနုၤလဲၣ်. အဲၣ်ဒိးဒုးမၤလိပသ့ဒီတလါညါလါကလၢာ်လီၤ. က့ၤကွၢ်မးသဲအဆၢဒိၣ် 1, ကွၢ်မးသဲအဆၢဒိၣ် 1 အဆၢဖိ 21, နလါကလၢာ်လၢ ယ့ၣ်ၡူးအခီပညီဒ်တသ့ၣ်ညါလၢၤနီတဘျီလၢၤ. တဲဝဲဒၣ်ဒ်လဲၣ်. ဒီးကဆံးစၢ်န့ၢ်အဖိခွါ, ဒီးနမၤယုာ်မံၤလၢအဲၣ်လီၤလၢ် တဲဝဲဒ်န့ၣ်ဧါ. ယ့ၣ်ၡူးတမ့ၢ်, ယ့ၣ်ၡူးအခီပညီန့ၣ်တၢ်မနုၤလဲၣ်. အဝဲဒၣ်ကုၢ်က့ၤခီၣ်က့ၤ အပှၤဂီၢ်မုၢ်လၢ အတၢ်ဒဲးဘးအပူၤလီၤ. တၢ်ဒဲးဘးန့ၣ်အဒိၣ်ဆံးအိၣ်ဒံးဧါ. အဝဲတၢ်ဒဲးဘးဒိၣ် ဘၣ်ဘျၢထံဖးဆံးအိၣ်ဧါ. တၢ်လၢတၢ်ဒဲးဘးန့ၣ် တၢ်ဒဲးဘးလၢအဒိၣ်ဆံးတအိၣ်ဘၣ်. အဃိန့ၣ်ပထံၣ်ဘၣ်လၢတၢ်မနုၤလဲၣ်. အဝဲတဲဒၣ်ပှၤအမံၤလၢယ့ၣ်ၡူးတဂၤန့ၣ် ယ့ၣ်ၡူးအခီပညီန့ၣ်တၢ်မနုၤလဲၣ်. အုၣ်က့ၤခီၣ်က့ၤပှၤခဲလၢာ်လၢတၢ်ဒဲးဘးန့ၣ်လီၤ. အဃိယ့ၣ်ၡူးအခီပညီန့ၣ်တၢ်မနုၤလဲၣ်, အုၣ်က့ၤခီၣ်က့ၤ တၢ်ဒဲးဘးအဒိၣ်ကတၢၢ် စီၤပီလူးတဲမတၤလဲၣ်. ပှၤတၢ်ဒဲးဘးဖိအဒိၣ်ကတၢၢ်န့ၣ်မတၤလဲၣ်. မတၤလဲၣ်. ပှၤတၢ်ဒဲးဘးဖိအဒိၣ်ကတၢၢ်န့ၣ်မတၤလဲၣ်. ယၤ ယၤ ယၤ, တၢ်ဒဲးဘးဖိအဒိၣ်ကတၢၢ်ယၤလီၤ. အဃိန့ၣ် တနံၤညါအံၤ ပမ့ၢ်သ့ၣ်ညါလၢယ့ၣ်ၡူး မ့ၢ်ကစၢ်လၢ အမၤတၢ်ကပီၤန့ၣ် တနံၤညါအံၤ အဝဲဒၣ်ဒ်တဲဝဲဝံၤဒီး တမၤဝဲလက်တွေ့ စရီဖံလီၤ. ကဲ ပြဿနာဟဲတခါလံ, တၢ်လၢတၢ်ဘျါက့ၤန့ၣ် တၢ်သးခုမ့ၢ်တၢ်သးအုးလဲၣ်. မ့ၢ်တၢ်သးခုဒီး ပှၤကသးခုသၢ, ဘၣ်ဆၣ်ခဲအံၤ အမိၢ်အပၢ်တၢ် သးခုတဘူၣ်ဘၣ်. ကဲဖးကွၢ်ဖံ 20, ယိၤဟၣ်အဆၢဒိၣ် 9 အဆၢဖိ 21 တဲလဲၣ်. အမိၢ်အပၢ်ကတိၤဆၢတၢ်ဒီးစံးဝဲဒၣ်, ပသ့ၣ်ညါအဝဲအံၤမ့ၢ်ပဖိခွါ, ဒီးလၢအအိၣ်ဖျဲၣ်မဲာ်ဘျီၣ်လီၤ. ဘၣ်ဆၣ်ဒီးမ့ၢ်အထံၣ်ထီၣ်တၢ်ခဲကနံၣ်အံၤ, ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဒီးမ့ၢ်မး မတၤအိးထီၣ်အမဲာ်တဂၤလဲၣ်န့ၣ် ပတသ့ၣ်ညါဘၣ်. အဝဲဒၣ်န့ၣ် ဒိၣ်တုာ်ခိၣ်ပှဲၤလံ, သံကွၢ်အီၤတက့ၢ်. မိၢ်လၢအဖိအိၣ်ဆူၣ်န့ၣ် တသးခု, အက့မိၢ်ကျါတသးခု, ဖံသးခုမ့ၢ်တသးခုလဲၣ်. သးခု, နာ်က့သးခုဝဲတဘူၣ်ဘၣ်. အဃိတနံၤညါအံၤ ပှၤလၢတမၤန့ၢ်ယ့ၣ်ၡူးန့ၣ် အိၣ်ဒံးဒၣ်လၢတၢ်သိၣ်တၢ်သီအဖီလာ်လီၤ. သးခုတဘူၣ်, ဘၣ်မနုၤအဃိသ့ၣ်တသးခုလဲၣ်. 22 တဲဒၣ်ဒ်လဲၣ်. 22 အမိၢ်အပၢ်ပျံၤ, ဟ့ၣ်, လံာ်စီဆှံတဲဝဲဒၣ်ဒ်လဲၣ်, တၢ်ပျံၤယွၤန့ၣ်, အဝဲသ့ၣ်တပျံၤဝဲဒၣ်ကစၢ်, တၢ်လၢပှၤယူဒၤဖိန့ၣ် အဝဲသ့ၣ်ပှၤလၢအၢၣ်လီၤတူၢ်လိာ်ကစၢ်ခရံာ်န့ၣ်ဘၣ်မနုၤလဲၣ်, နဘၣ်ဟးထီၣ်လၢ တၢ်ကရၢကရိအချၢ, မ့ၢ်ဧါ, နမ့ၢ်အၢၣ်လီၤတူၢ်လိာ်ယ့ၣ်ၡူးန့ၣ်ဘၣ်မနုၤလဲၣ်. ကဲ, ပအဲၣ်ဒိးဟးထီၣ်ဧါ, ပအဲၣ်ဒိးမၤန့ၢ်ယ့ၣ်ၡူးဧါ. ပမ့ၢ်မၤန့ၢ်ယ့ၣ်ၡူးန့ၣ်ဘၣ်မနုၤလဲၣ်, ပကဟးထီၣ်ဘၣ်လၢတၢ်က, ဘၣ်ဆၣ် ပမ့ၢ်အိၣ်လၢယူဒၤတၢ်သိၣ်တၢ်သီဒ်ပကအိၣ်ဘၣ်လၢတၢ်မနုၤအပူၤလဲၣ်. ဒီးပှၤတဂၤန့ၣ်အိၣ်ပသ့ဖးလံာ်ယါမဲာ်ချံထံၣ်တၢ်, အိၣ်ဝဲလၢတၢ်ကရၢကရိခါန့ၣ်အပူၤဖးယါမဲာ်ချံထံၣ်တၢ်, ဘၣ်ဆၣ်တုၤအမၤန့ၢ်ယ့ၣ်ၡူးဘျီဘၣ်မနုၤလဲၣ်, ထံၣ်ထီၣ်က့ၤတၢ်ဘၣ်ဆၣ်ဘၣ်အိၣ်လၢတၢ်မနုၤလဲၣ်, တၢ်ကရၢကရိချၢ, ဆိဒီးန့ၣ် တနံၤညါအံၤ နဘၣ်က့ၤတူၢ်ဘျီနမဲာ်ဧါ. ဟဲယအဲၣ်ဒိးအိၣ်လၢတၢ်ကရၢကရိအပူၤလီၤ. အဃိသတးက့ၤမၤ က့ၤမၤပ့ၤထံၣ်ယမဲာ်, အဝဲတဲဝဲဒ်န့ၣ်ဧါ. စီတနံၤအမိၢ်ပၢ်တညိကွံာ်အီၤ, တၢ်လၢပှၤခရံာ်ဖိန့ၣ် နဘၣ်ကွၢ်ဆၢၣ်မဲာ်တၢ်စ့ၢ်ကီးန့ၣ်လီၤ. အဃိန့ၣ် နစံးမတၤ, လံအီၤန့ၣ် တၢ်မၤသးတၢ်လီၤလး, ဘၣ်ဆၣ်အဝဲဒၣ်ဘၣ်မနုၤလဲၣ်, ပှၤသံကွၢ်အီၤတဘျီဝံၤတဘျီတဘျီဝံၤတဘျီန့ၣ် လၢခံဘျီတၢ်မနုၤလဲၣ်, ပှၤဟီထီၣ်ကွံာ်အီၤလၢတၢ်မနုၤလဲၣ်, တၢ်ကရၢကရိအချၢန့ၣ်လီၤ. အဃိန့ၣ် တနံၤညါအံၤ နမ့ၢ်ဘၣ်န့ၣ် နဘၣ်အိၣ်လၢတၢ်ဖဲလဲၣ်, မၤကၣ်လိယ့ၣ် ယွၤပျ့ၤယၤတ့, မ့ၢ်တၢ်တခါအံၤအိၣ်, ပထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ်ပိာ်မုၣ်တဂၤန့ၣ် ပှၤလဲၤပာ်လၢသဝီချၢ, ဒီးပိာ်မုၣ်ဖိတဂၤအိၣ်လၢသဝီချၢဒ်တသ့ခိၣ်, ဖဲန့ၣ်စီၤသီတဂၤန့ၣ် ဘၣ်လၢအခးဝဲဒၣ် အခးဝဲဒၣ်ဆိလီၤန့ၣ် လဲၤတုၤဝဲဒၣ် လၢအဝဲဒၣ်အံၤဘျီ အဝဲကအီၣ်ဝဲဒၣ်ကၢ်နၤ, စီၤသီ ယကမၢကမၣ်အီၤ, နၤတဂၤမ့ၢ် နဘၣ်ဟဲအိၣ်လၢသဝီချၢဘၣ်မနုၤလဲၣ်, တဲဝဲဒၣ်စီၤသီ ယတဲတၢ်ဘၣ်အဃိ, ဟ့, ပှၤတဲတၢ်ဘၣ်န့ၣ် တဘၣ်အိၣ်လၢသဝီချၢဘၣ်, ဖဲန့ၣ်အဝဲဒၣ်ဒီးဝဲဒၣ်စီၤသီဆိခါန့ၣ် စီၤသီအီၣ်ဘျီကွၢ်ဒီး စီၤသီဧၢ ယကွၢ်လီၤနၤခံ, နၤန့ၣ်နမဲာ်ချံတကျ့နီၤ, စီၤသီတဲဝဲဒၣ် စဲဃဲၤ, နအိၣ်ဘၣ်လၢတၢ်ချၢန့ၣ် ယသဘောပေါက်လံ, နီၤ အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တုၤနလဲၤလၢကစၢ်အကလုၢ်ကထါန့ၣ် နကတဲာ်ဒီးပှၤကိးဂၤဒဲး အခဲအံၤမ့ၢ်ဆှၢလၢတၢ်ဘါစဲ 5 မံးနံးန့ၣ် ပှၤကကွဲးယၤတၢ်စှၤလီၤ, ဘၣ်မနုၤလဲၣ် တဲာ်ဒီးပှၤကညီ, ပှၤကညီတဲာ်ဒီးမၤယၤဘၣ်, အအံၤနာ်က့လံာ်စီဆှံအိၣ်ကွၢ်ဖဲ 2 တံၤမသ့း, ကွၢ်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 , ယတၢ်တဲတၢ်လၢတၢ်ချၢ ယမ့ၢ်တဲတၢ်လၢတၢ်ချၢတဘၣ်ကနၣ်, ဘၣ်ဆၣ် ယမ့ၢ်တဲတၢ်လၢလံာ်စီဆှံပူၤဒု တနံၤညါအံၤတဘၣ်ဆိကမိၣ်လၢၤလၢ ယတဲတဂ့ၤ မ့ၢ်ဒၣ်ကစၢ်အကလုၢ်ကထါ ကသိၣ်လိဝဲဒၣ်သုန့ၣ်လီၤ. အဃိန့ၣ် တနံၤညါအံၤ ပသးကကွၢ်ဝဲဒၣ် 2 တံၤမသ့း အဆၢဒိၣ် 4 အဆၢဖိ 3, တၢ်တခါအံၤန့ၣ် အခဲအံၤနၤဧၢ, အခဲအံၤ တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, အမုၢ်လါကဘၣ်ဖဲ ပှၤတဝံသးစူၤဘၣ်တၢ်သိၣ်တၢ်သီလၢအဂ့ၤဝါဘၣ်, မ့မ့ၢ်အနၢ်ကိၢ်ကွံ, ဒီးကပာ်ဖှိၣ်သရၣ်တဖၣ်လၢအကစၢ်ဒၣ်ဝဲအဂီၢ်, ဒ်တၢ်ဘၣ်အသးဒၣ်ဝဲအသိးန့ၣ်လီၤ. ကပာ်ဖှိၣ်မတၤလဲၣ်, သရၣ်လၢအတကြိုက်ဝဲမ့ၢ်ကြိုက်ဝဲလဲၣ်, ကြိုက်ဝဲ. အဃိန့ၣ်လဲၤဟီသရၣ်ထီထီမတၤကကြိုက်နၤလဲၣ်, နဆှၢတၢ်ဘါဖးထီလီၤသရၣ်နီတဲ, ဖုတၢ်အံၤအါန့ၣ်ထွံၣ်အီၤတလၢာ်ဘၣ်အံၤ, တၢ်နဆှၢပသ့ၣ်တၢ်ဘါအါယၤပၢ်ယၤ တၢ်အံၤအါထွံၣ်အီၤတလၢာ်ဘၣ်, ဘၣ်မ့ၢ်လၢခံနဘၣ်ဆှၢတၢ်ဘါ, ကဲ, ပကစံၣ်တဲၤတဲလီၤတၢ်ကဲအဂီၢ်, ယွၤမ့ၢ်ဟဲတၢ်တၢ်ကွံလီၤ, မ့ၢ်ဆ့ၣ်နီၤ, မ့ၢ်ကမၤသးဒ်လဲၣ်. အဃိန့ၣ် ယဟဲက့ၤမၤတၢ်ဖံလီၤ, ယတၢ်တဲတၢ်အိၣ်ဖှိၣ်ဂၤ ယတဲတၢ်ယတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖုလီၤ. ယဟဲက့ၤမၤတၢ် နိနိကၠါကၠါ စံၣ်တဲၤတဲလီၤပသ့ၣ်တၢ် မ့ၢ်န့ၣ် 40, သးဖိသးစၢ် ပှၤသးစၢ်တၢ်ဖဲန့ၣ်တၢ်ဘၣ်ထွဲသးစၢ်, သရၣ်တဂၤစံၣ်တဲၤတဲလီၤပသ့ၣ်န့ၢ်ပှၤတၢ်တနံၣ်စၢ်, သးဘၣ်ဒိတချုးနၤအံၤ တၢ်တခီ ယဘၣ်ဖးဖးပသ့လံာ်ဒီး ယဘၣ်စံၣ်တဲၤတဲလီၤတၢ်, အဝဲသ့ၣ်တဲစံၣ်တဲၤတဲလီၤန့ၢ်အီၤဒၣ်တနံၣ်စၢ်, ညါနာ်က့ဧါ, ပှၤကညီန့ၣ် နမၤကလၤသးန့ၣ် ညီညီဖိလီၤ, ညီညီဖိလီၤ နမံသးပှၤကညီလီၤ နမၤကလၤသးညီညီဖိလီၤ, လၢခံတနွံယဲ စံၣ်တဲၤတဲလီၤ မၤ 7 မံးနံး က့ၤဆ့ၣ်နီၤ, တဲနကွၢ်သရၣ်န့ၣ် တပာ်စီဆှံသးန့ၣ် ဆၢတၢ်ဘၣ်တဘၣ်လၢၤဘု, နမၤထီဝဲန့ၣ် တဲတမျိုး, နမၤဖုၣ်တဲတမျိုးအဃိန့ၣ်, တနံၤညါအံၤ တၢ်လၢပှၤကညီကအဲၣ်နၤကိးဂၤဒဲးဂီၢ်ကျဲးစၢးကန့ၢ်ဧါ, ကစၢ်ခရံာ်တၢ်အိၣ်ပှၤတအဲၣ်အီၤကိးဂၤဒဲးဘု, အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘၣ်မၤတၢ်ပှၤကညီအတၢ်ဘၣ်သး နမၤခဲလၢာ် တၢ်ထီၣ်ဘးဘု, အဃိန့ၣ် တနံၤညါအံၤန့ၣ် ဒီမုၢ်ဂၤအံၤတဲဒၣ်လၢထံဖျၢၣ် ယၤတဲတဲတဲဒၣ်လီၤ လၢထံဖျၢၣ် ထံဖျၢၣ်, သုတကျါန့ၣ် သုတမၤနီတဘျီညါနာ်က့ တၢ်ယတဲတဲတၢ်ဘျီတၢ်ဟးမး လၢထံဖျၢၣ်ဧ့, အ့ၣ် က့ထံပသ့ၣ်ကိးညါဒ်သုတိၢ်နီၣ်စဲ မ့တမ့ၢ်ပတၢ်ကကတၢၢ်ဖံ, ဒီးမ့ၢ်ကတၢၢ်ပှၤကသးခုကိးတဖှဲးအသ့ဘၣ်, ခံတ့မသ့ၣ် ဆၢဒိၣ် 4 ဖဲန့ၣ်တဲဒၣ်မလဲၣ်, တဲဒၣ်ပှၤကပာ်ဖှိၣ်ဒၣ်သရၣ်သ့ၣ်တဖၣ်လၢအဝဲသ့ၣ်ကဲဝဲဒၣ် မ့မ့ၢ်သရၣ်ဒ်သိးအဲၣ်လီၤလၢ်န့ၣ် ကိးလီၤတဘျီလီၤ, စံၣ်တဲၤလၢလၢ်ထီထီပသ့ၣ်နီၤ, အဃိယမိၢ်ယမံက့ၤလၢလဲၣ်ဒိၣ်တဲအ့ၣ်အဲၣ်လီၤလၢ်နီၤ စံၣ်တဲၤတဲလီၤတၢ်ခါန့ၣ် ပှၤမုၢ်ကရၢပဘၣ်ပာ်တ့ၢ်ကွံာ် ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤအကလုၢ်ကထါဒ်ပမ့ၢ်မၤလိအီၤဒ်ဘၣ်မလဲၣ်, ပဘၣ်မၤလိအီၤတုၤလၢ အလီၤတံၢ်လီၤဆဲးန့ၣ်လီၤ. အဃိန့ၣ် တၢ်ဆၢကတီၢ်ကွဲးဝဲဒၣ်လၢပှၤတအဲၣ်ဒိးကနၣ်လၢတၢ်မလဲၣ်, တၢ်မ့ၢ်တၢ်တီလၢ အဲၣ်ဒိးကနၣ်ဝဲဒၣ်ဖိလၢ အယါပံာ် နၤအယါပံာ်, အဃိသတးအဝဲသ့ၣ်ကစၢ်ဝဲဒၣ်လၢသရၣ်လၢအတဲဟးသးဖိဒီး တၢ်လၢကစၢ်ယွၤအကလုၢ်ကထါန့ၣ် တဘၣ်လဲၤကျဲၤကျီဒီး ခင်လိုက်တို့ ဒိၣ်တၢ်တို့ ဒ်မး အခံဂၤန့ၣ် နစံၣ်တဲၤတဲ နဘၣ်တဲဒ်ဟးသးဒံးခါ, နတၢ်နတဲတဲအသးဘျီ နတၢ်စံၣ်တဲၤတဲလီၤသးလဲၤလၢပလဲၣ်. အဃိန့ၣ် တနံၤညါအံၤ ပာ်သူၣ်ပာ်သးလၢတၢ်ဂ့ၢ်တခါအံၤနီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကက့ၤမူကယိၤဟၣ်အဆၢဒိၣ် 9 ပတၢ်တကတၢၢ်လၢဝဲကိၣ် တဲဝဲဒၣ်ဒ်လဲၣ်, အဝဲန့ၣ် ဖဲန့ၣ် ပကထံၣ်ဘၣ်လၢတၢ်မၤအသးဖဲန့ၣ် မၤအသးဒ်လဲၣ်န့ၣ် ဖဲဘျီတဲဝဲဒၣ်မလဲၣ်, ပှၤဟီထီၣ်လၢတၢ်ပှၢ်ချၢလံ, ခီဖျိလၢတၢ်မလဲၣ်, အဝဲဒၣ်အၢၣ်လီၤတူၢ်လိာ်ကစၢ်ခရံာ်အဃိ တနံၤညါအံၤန့ၣ် အၢၣ်လီၤတူၢ်လိာ်ကစၢ်ခရံာ် တၢ်ကီတၢ်ခဲတဝဲ တၢ်ကီတၢ်ခဲသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ဘၣ်မၤနၢၤအီၤမ့ၢ်ဘၣ်ဂုၤက့ၤလီၢ်ခံလဲၣ်. ယွၤအဖိန့ၣ်မၤနၢၤဟီၣ်ခိၣ်တမ့ၢ်, တမ့ၢ်လၢနဃိဘၣ် မ့ၢ်လၢမတၤမၤနၢၤဟီၣ်ခိၣ်အဃိလဲၣ်. ကစၢ်ယွၤမၤနၢၤဟီၣ်ခိၣ်အဃိ တနံၤညါယွၤအဖိန့ၣ်ကဘၣ်အိၣ်လၢမတၤအပူၤလဲၣ်. အဃိန့ၣ် ယသးဘူးသုအိၣ်ဘူးဘၣ်, ယသးဘူးန့ၣ်, ယသးဘူးဒ်တလိၣ်ပျၢ်သုလဲၤတွံၢ်ဘျးလဲၣ်. ယသးဃုယသးဘူးကိးဘျီဒီး ယထံၣ်ယသးဘူးရၣ်, တၢ်လၢယသးဘူးသုတထံၣ်ဘူးဝဲ ယသးဘူးတခါအံၤ ဘၣ်မနုၤအဃိပှၤကိးလၢယသးဘူးလဲၣ်. မ့ၢ်လၢအပူၤယသးအိၣ်အဃိတမ့ၢ်, ယသးဘူးမ့ၢ်လၢာ်သုတထံၣ်ဘူး, ပှၤတနီၤနီၤအီၣ်အီၣ်တဘျုးလၢ်ပၢနုာ်ယူၤကနၣ် ပှၤကိးယသးဘူးဧါ, ပှၤကိးဒၣ်မလဲၣ်, ကိးသွ့ဘူး, ကိးသွ့ဘူး, ယသးဘူးတခါအံၤလီၤ အိၣ်လၢာ်ဘျီတနီၤတၢ်မလဲၣ်, တၢ်မိၣ်ဆံးဆါသးကိးတန့ၢ်, လဲၤဆံးဆါဘျီပှၤကိးယသးဘူးဧါ, ပှၤကိးဒၣ်မလဲၣ်, တၢ်ဆံး ဒီးဘူးတဖျၢၣ်ဃီအံၤလီၤတမ့ၢ်, အဃိတနံၤညါအံၤတၢ်တဂၤဃီအံၤလီၤ, ယဘၣ်က့ၤဃီတဂၤဃီလၢ အရ့ကံလၢတၢ်မ့ၢ်အိၣ်လၢနပူၤလဲၣ်ဟီ, တၢ်မ့ၢ်အိၣ်လၢနပူၤမ့မ့ၢ်ခရံာ်န့ၣ်ဘၣ်မလဲၣ်, ခရံာ်ဖိသၢ, မ့ၢ်ဧါ, အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သး ပှၤတဂၤအံၤကစၢ်ခရံာ်အိၣ်လၢအပူၤလီၤန့ၣ် မ့ၢ်တအိၣ်ဘၣ်လၢတၢ်ကရၢကရိပူၤန့ၣ် ကိးဝဲဧါ, တကိးဘၣ်, ပဝဲပကကိးဧါ ဘၣ်ကွၢ်မၤကွၢ်မၤလၢ်, ဆိလၢဖဲပထံၣ်တၢ်မလဲၣ်, ဖဲန့ၣ်ပထံၣ်ဘၣ်ဝဲဒၣ်လၢ ကစၢ်ခရံာ်ဟဲဘျီထံၣ်အီၤ အသးတမုာ် လၢပှၤတဖုဘၣ်မလဲၣ်, ဟီထီၣ်ဝဲဒၣ် ပှၤမဲာ်ချံတထံၣ်တၢ်လၢအထံၣ်ထီၣ်က့ၤတၢ်တဂၤအံၤလၢတၢ်ပိာ်ချၢဘျီန့ၣ် အဝဲတဲ နနာ် ယွၤအဖိခွါ, ဖဲအဝဲတဲလဲၣ်, မတၤလၢဘၣ်ဝံၤတထံၣ်ဘူးနီတဘျီ, ကစၢ်ခရံာ်မံအီၤတၢ်မလဲၣ်, တၢ်ကပီၤအဃိန့ၣ် တဲဒၣ်ပှၤလၢအကတိၤတၢ်ဒီးနၤခဲန့ၣ်တၢ်မလဲၣ် မ့ၢ်ယၤလီၤ. ဘျီဝဲတဲလဲၣ် ကစၢ်ဧၢ, ယနာ်လီၤ. အဝဲဒၣ်အခဲန့ၣ်ထံၣ်ဝဲဒၣ်လၢတၢ်ဘၣ်ယကၠိဧါ, တမ့ၢ်ဘၣ်, တၢ်လီၢ်လၢပှၤဟီထီၣ်အလီၢ်န့ၣ် ဘၣ်သ့ၣ်တမ့ၢ်တၢ် ဘၣ်ဆၣ်ဝဲဒၣ်တဲယနာ်ဘျီမၤတၢ်မလဲၣ်, ဘူၣ်ထီၣ်ဘါထီၣ်ဝဲဒၣ်လီၤ. ပှၤမၢ်ကူးဖိသ့ၣ်တဖၣ် အဝဲသ့ၣ်တၢ်ထူးတၢ်တီၤမ့ၢ်အိၣ်ထဲလဲၣ် မ့ၢ်ပှၤထူးပှၤတီၤထဲလဲၣ် သ့ၣ်ညါဒၣ်ကစၢ်ခရံာ်လၢမ့ၢ်မ့ၣ်ၡံအၤကစၢ်ဘျီဘၣ်မလဲၣ်, နတသ့ၣ်ညါကစၢ်ခရံာ်လၢမ့ၢ်ယွၤအဖိဒံး, ဘၣ်ဆၣ်တုၤခဲဒ်နတဆီၣ်လီၤဒံးနသးဘၣ်မလဲၣ်, နတဆီၣ်လီၤဒံးနသးဘၣ်မလဲၣ်. အဃိန့ၣ်တနံၤညါအံၤန့ၣ် ပဝဲလၢမ့ၢ်ကစၢ်အဖိသ့ၣ်တဖၣ်အံၤန့ၣ် လံာ်စီဆှံအၢၣ်လီၤတၢ်ဒီးပှၤလၢတၢ်မလဲၣ်, ယွၤအဖိန့ၣ် ပှၤလၢမ့ၢ်ယွၤအဖိန့ၣ်မၤနၢၤဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤန့ၣ်မ့ၢ်လၢတၢ်မလဲၣ်, တၢ်နာ်အဃိန့ၣ်လီၤ. အဃိန့ၣ် တဟါညါယမ့ၢ်ပာ်တီၢ်ခဲအံၤသုသးဒိၣ်ယၤ, သု သုတသးဒိၣ်နီတဂၤ သုကတဲအလၢအဘၣ်လီၤ. တဟါညါသရၣ်သိၣ်လိတၢ် စံးဆ့မံၤတစဲး, ခီဖျိန့ၣ်ထီထီ တဲပကမၤတ့ၢ်လီၤ. တၢ်သံကွၢ်မ့ၢ်အိၣ်ပသံကွၢ်သ့, ဒီးတၢ်လၢမံတရှဲမံတလဲမ့ၢ်အိၣ်ဒီး ပမ့ၢ်အဲၣ်ဒိးမၤပှဲၤက့ၤအီၤသ့န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, ကစၢ်ခရံာ် အဝဲဒၣ် မ့ၢ်ကစၢ်တဂၤလၢ အဝဲဒၣ်ဟဲဒီးတၢ်ကီတၢ်ခဲလၢပှၤကိးဂၤဒဲးတၢ်ကီတၢ်ခဲန့ၣ် အဝဲဒၣ်မၤဒီးဒုးမၤနၢၤဝဲဒၣ်ကိးဂၤဒဲးအဃိ တနံၤအံၤ လက်ရှိ တၢ်ကီတၢ်ခဲမ့ၢ်ဒိၣ်လံ ပကမၤနၢၤတၢ်ဒိၣ်လံလီၤ. တၢ်ကီတၢ်ခဲမ့ၢ်အါလံ ပကမၤနၢၤတၢ်အါလံလီၤ. အဃိန့ၣ် တနံၤအံၤ ပဝဲလၢမ့ၢ်ကစၢ်ဖိခွါ တဘၣ်ပာ်ကတီၢ်ဖံးတဂ့ၤ, တဘၣ်က့ၤတရံးက့ၤတဂ့ၤ, တဘၣ်အရှုံးပေးတဂ့ၤ. ဖဲစီၤမိၤၡ့ကစၢ်ယွၤကိးဒီး ပီၣ်လဲၣ်တခါအံၤဘၣ်လဲၤခီဖျိလဲၣ် ကစၢ်ယွၤကိးဒီး 2 မိၤၡ့ 14:15 န့ၣ် ကစၢ်ယွၤကိးဒီး ကစၢ်ယွၤစီၤမိၤၡ့ကိးဒီးတဲ စီၤမိၤၡ့ဧၢ, စံးဘၣ်ယပှၤဂီၢ်မုၢ်လၢ အိၣ်ကတီၢ်ဖံး, ကကၠံ, ခခွေး က့ၤဆူလီၢ်ခံ, ဂငယ် လဲၤဆူမဲာ်ညါ ဖဲလဲၣ်. အဖြေမၤန့ၢ်တၢ်ဖဲလဲၣ်, လဲၤဆူမဲာ်ညါ. ဘၣ်မနုၤဃိမၢနလဲၤဆူမဲာ်ညါလဲၣ်န့ၣ် အဝဲဆှၢနၤသ့အဃိ, ဒီးအဝဲမ့ၢ်ကစၢ်လၢအဆှၢနၤအဃိန့ၣ် လၢခံကတၢၢ် ပကကွၢ်ဝဲဒၣ်လံာ်စီဆှံတတီၤလၢ ထါစံးထီၣ်ပတြၢၤ 48 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်. 48 အဆၢဖိ 13 န့ၣ် တဲလဲၣ်. အဂ့ၢ်ဒ်အံၤ, ကစၢ်တဂၤအံၤ, တဲမတၤကစၢ်လဲၣ်, မ့ၢ်ပကစၢ်, ဒီးတကးဒံးဘၣ်တဲလဲၣ်, အစိၤစိၤဃၣ်ဃၣ်လီၤ. အဝဲဒၣ်န့ၣ် အဃိအဝဲမၢနလဲၤမဲာ်ညါသၢ, အဃိန့ၣ်တဟါညါအံၤ ပှၤလၢအမ့ၢ်ယွၤအဖိန့ၣ် မၤနၢၤတၢ်လီၤ. တမ့ၢ်ထဲ ကစၢ်ခရံာ်တဲဝဲဒၣ် ဝံၤဒီးဝံၤဘၣ်, တၢ်မူထွဲဒီးတၢ်ပာ်ဖျါသ့ၣ်တဟါညါပတထံၣ်ဧါ. အဃိန့ၣ် ပဝဲလၢအမ့ၢ်ပအဲၣ်ကစၢ်ယွၤဒီးပအၢၣ်လီၤတူၢ်လိာ်ကစၢ်ယွၤသ့ၣ်တဖၣ်လံ, ပသးခုဝဲဒၣ် မ့ၢ်လၢမတၤအဃိလဲၣ်. ကစၢ်ခရံာ်အဃိ, ဒီးတၢ်သးခုန့ၣ်အိၣ်ဒၣ်လၢမတၤအပူၤလဲၣ်. ကစၢ်ခရံာ်အပူၤန့ၣ်လီၤ. အဃိန့ၣ် တနံၤအံၤကစၢ်ခရံာ်တဟ့ၣ်လီၤပှၤ တၢ်ဆိၣ်ဂ့ၤဘၣ်, ဟ့ၣ်ပှၤဃုာ်ဒီးတၢ်မနုၤလဲၣ်. တၢ်ဆိၣ်ဂ့ၤကစၢ်လၢအမ့ၢ်ဒၣ်ခရံာ်န့ၣ်လီၤ. မ်နကမၤန့ၢ်ခရံာ် ဒီးနကသးခုဘၣ် တၢ်အိၣ်သးမ့ၢ်တဂ့ၤနာ်က့ ကစၢ်ခရံာ်ဂ့ၤဝဲဒၣ်ထီဘိန့ၣ်လီၤ. မံစဲးန့ၣ်ပျဲးတသ့, မ့ၢ်အူန့ၣ်ပံာ်တသ့, ကစၢ်ခရံာ်န့ၣ်သံသ့ဧါ, ပံာ်သ့ဧါ, တၢ်ဘှံးသးသ့ဧါ. အဃိန့ၣ် တနံၤအံၤအိၣ်လၢအပူၤ နကလၢပှဲၤန့ၣ်လီၤ. တၢ်ဘျုးဒိၣ်မးလီၤ.